စံးဘျုးကစၢ်ယွၤဒိၣ်မး, ပသးခု လၢကစၢ်ယွၤကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် မုၢ်နံၤအသီကဒီးတနံၤ, ပမ့ၢ်ကွၢ်လၢပလံာ်နံၣ်လံာ်လါအပူၤဒ်န့ၣ် တနံၤညါအံၤမ့ၢ်ဝဲဒၣ် လါ February 26 သီ, ပစံးဘျုးကစၢ်ယွၤလၢအဆှၢခီဖျိတ့ၢ်လံပှၤ, ဒီးကဆှၢဒံးပှၤ, အဃိသတးန့ၣ်ဒီး တနံၤညါအံၤတၢ်အဆိကတၢၢ်လၢပကမၤဒ်န့ၣ်မ့ၢ်ဒၣ် ပကဟ့ၣ်တၢ်လၤတၢ်ကပီၤဆူပကစၢ်အအိၣ် ဒ်ညီနုၢ် ပတဲအသိးလီၤ. ပစံး ပဆၢဂ့ၤဆၢဝါလိာ်ပသး, အဆိကတၢၢ်ဒ်န့ၣ် ပကဟ့ၣ်တၢ်လၤကပီၤဆူပကစၢ်အအိၣ် ခီဖျိလၢတၢ်ကတိၤဖိလၢအမ့ၢ်ဝဲဒၣ် နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးလီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးတၢ် လၢဆၢကတီၢ်ခဲအံၤ တနီၤနီၤပအိၣ်လၢဖဲအံၤ စှၤဂၤ, ဒီးတနီၤနီၤပအိၣ်လၢထံဂၤကီၢ်ဂၤ, ပထံၣ်ဘၣ်လၢထံဂၤကီၢ်ဂၤသ့ၣ်တဖၣ် ဘူၣ်သကိးဘါသကိးတၢ် ဒ်န့ၣ်အသိးတနီၤနီၤစ့ၢ်ကီးလၢထံဆၢကီၢ်ဆၢသ့ၣ်တဖၣ် အိၣ်ဝဲဒၣ်, ပဆၢဂ့ၤဆၢဝါလိာ်ပသး လၢဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်အိၣ်တၢ်ဆိးအလီၢ်ကျဲတဒ်သိးဘၣ်, ဘၣ်ဆၣ်သနာ်က့ တၢ်ဒ်သိးသိးတမံၤအံၤန့ၣ်မ့ၢ်ဒၣ် ပအိၣ်လၢကစၢ်ယွၤအပူၤ လၢသးတဖျၢၣ်ဃီ ဒ်ယွၤအဖိတံၢ်နီၢ်သ့ၣ်တဖၣ်အသိး, အဃိဒီးပစံးဘျုးကစၢ်ယွၤ လၢဟ့ၣ်ပှၤတၢ်ဆၢကတီၢ်ဒ်သိးအံၤအဃိန့ၣ်လီၤ. ဒ်န့ၣ်အသိးလီၤ ပစံးဘျုးကစၢ်ယွၤဒိၣ်မး လၢပစးထီၣ်ဘၣ်ပမုၢ်နံၤဒီးကစၢ်ယွၤ, ပကလဲၤဘၣ်တၢ်ဒီးကစၢ်ယွၤလၢပမုၢ်နံၤမုၢ်သီသ့ၣ်တဖၣ်, အဃိဒီး ပဆၢဂ့ၤဆၢဝါလိာ်ပသး, မ်ကစၢ်လၢမူဝဲတဂၤ အတၢ်အဲၣ်တၢ်သးကညီၤ ဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါအါသ့ၣ်တဖၣ်အံၤန့ၣ် ကလီၤဘၣ်လၢပဝဲကိးဂၤဒဲး, စးထီၣ်လၢပဟံၣ်ဖိဃီဖိဒူၣ်ဖိထၢဖိအဒိၣ်ကတၢၢ်တဂၤ တုၤလီၤလၢအဆံးဖိကတၢၢ်တဂၤဒၣ်လဲာ် လၢထီၣ်ပှဲၤထီၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢဂီၤလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. တနံၤညါအံၤ ပကွဲမုာ်ဘၣ် ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ ပတံၤပံၤထူ ဒ်သိးဒီး ပတၢ်ဘူၣ်တၢ်ဘါအံၤ ကလဲၤအသးလၢအဂ့ၤအဝါ ဒီးပကွဲမုာ်ဘါထုကဖၣ်ကစၢ်ယွၤ လၢတၢ်ထုကဖၣ်အိးထီၣ်န့ၣ်ဒီး ပတံၤပံၤထူဝဲဒၣ်နီၢ်ကစၢ်ဒၣ်ဝဲ ကဟဲဒီးဘါထုကဖၣ် အိးထီၣ်တၢ်ဘါလၢတၢ်ထုကဖၣ်ခဲအံၤစ့ၢ်ကီးန့ၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, စံးဘျုးစံးဖှိၣ်က့ၤကစၢ်သးဘိယွၤအဘျုးအဖှိၣ်လီၤ. ပအိၣ်မူလၢဟီၣ်ခိၣ်ဒီးကစၢ်သးဘိယွၤအံၤ ပှၤကွၢ်ပှၤပၢပှၤဆှၢပှၤ တဘိယူၢ်ဃီလၢပတၢ်အိၣ်မူအပူၤန့ၣ်လီၤ. ပၢ်စီဆှံကစၢ်ယွၤဧၢ, ဘူးကတၢၢ်တနၤအံၤ ကစၢ်သးဘိယွၤပမံပဝဲဒၣ်အဖိလံၤသ့ၣ်တဖၣ်, ပမံဘၣ်ပဝဲမုာ်မုာ် ပပၢၤထီၣ်က့ၤလၢဂီၤ, ပပှဲၤက့ၤဒီးကစၢ်သးဘိယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါ, အဃိဒီးစံးဘျုးစံးဖှိၣ်ကစၢ်သးဘိယွၤအဘျုးအဖှိၣ်လီၤ. မ်ယွၤမံဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ကတီၢ်နၣ်ရံၣ်ခဲအံၤ ပဝဲဒၣ်ဖိလံၤသ့ၣ်တဖၣ် ကတီၢ်လၢတၢ်လုၢ်စီဆှံအပူၤ ပအိၣ်ဒီးဂီၤသီၣ်ထၢတၢ်ဘူၣ်တၢ်ဘါန့ၣ်လီၤ. ပၢ်ကစၢ်ယွၤဧၢ, ဟဲလီၤဘၣ်လၢပသီၣ်ပကျါ ဒီးမၤစၢၤပှၤ နကလုၢ်ကထါလၢပကနၢ်ဟူအီၤသ့ၣ်တဖၣ်န့ၣ်ဒီး ကကဲထီၣ်န့ၢ်ပှၤသးတၢ်ဂံၢ်တၢ်ဘါ လၢပကအိၣ်မူဒ်တၢ်ဘၣ်သးကသ့အဂီၢ်န့ၣ် မၤစၢၤပှၤတက့ၢ်. တၢ်ထုကဖၣ်လၢတၢ်ကစီၣ်ဆှၢထီၣ်သ့ၣ်တဖၣ် ကမ့ၢ်တၢ်လၢကြၢးဝဲဘၣ်ဝဲဒီးကစၢ်ယွၤ အတၢ်ဆိၣ်ဂ့ၤဆိၣ်ဝါ ဒီးကစၢ်သးဘိယွၤ ကဒုးလၢထီၣ်ပှဲၤထီၣ်န့ၢ်ဘၣ်ပတၢ်ထုကဖၣ်န့ၣ် မ့ၢ်ပတၢ်ဃ့ကွံာ်ကညးတၢ်လၢကစၢ်ယွၤလီၤ. ပၢ်ဧၢ, ပဃ့တၢ်လၢနၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါန့ၣ်တက့ၢ်. ခီဖျိခရံာ်ကစၢ်မံၤပဃ့နၤလီၤ ပၢ်မူစီဆှံ ယွၤပကစၢ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်ပတံၤပံၤထူ လၢဘါထုကဖၣ် အိးထီၣ်တၢ်ဘါ လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. မုၢ်တဂီၤအံၤ ထါသးဝံၣ် လၢပကသးဝံၣ်စံးထီၣ်ပတြၢၤကစၢ်ယွၤ, နီၣ်ဂံၢ် 17, ထါသးဝံၣ်အသီ နီၣ်ဂံၢ် 17, အခိၣ်တီဖိမ့ၢ်ဝဲဒၣ် ဘါလၢဟါ, ဘါလၢဟါ, အိၣ်ဝဲဒၣ်ယဲၢ်ဆၢ, ပကိးဂၤဒဲး ပကသးဝံၣ်သကိးကိးဆၢဒဲးလၢသးတဖျၢၣ်ဃီ, 17 ဘါလၢဟါ. ဖဲမုၢ်လီၤနုာ်ကတီၢ် ယဃုယလီၤတဒၢ လၢယွၤမဲာ်ညါချံလီၤယၤ လီၤမ့ၢ်လၢတၢ်မုာ်တၢ်ပၢၤ ယတဲယတၢ်န့ၣ်ဘၣ် လၢယွၤအနၢ်ပူၤဝံၤ ကစၢ်ကသ့ၣ်ဆီၣ်ကွံာ်ယသး လၢကစၢ်ယ့ၣ်ၡူးအသွံၣ် ယ့ၣ်ၡူးအဘျုးအဖှိၣ် တၢ်အဲၣ်တၢ်ကွံခဲလၢာ် ယမ့ၢ်သ့ၣ်နီၣ်မ့ၢ်ဆိကမိၣ် မဲာ်ထံလီၤဆူဝဲသၢ ယကွၢ်ထီၣ်ဆူမူခိၣ် ဒီးယလီၤလၢထါ ကတီၢ်ပာ်စၢၤဝဲလၢယဃိ တၢ်မူက့ၤမၤယသး ယဟးကပၤဟီၣ်ခိၣ် ဒီးရ့ဒီးယွၤဒ်အံၤ, တုၤစးကကိးယၤဆူအအိၣ် ဒီးပာ်ယၤလၢအထံၣ်. တၢ်ဘျုးလီၤ. ပကဖးဒိကနၣ်သကိး ကစၢ်ယွၤအကလုၢ်ကထါတတီၤ ဒ်ပသရၣ်လၢခ့ၣ်ခီအံၤနီၢ်ပှၤလၢကစၢ်ယွၤအကလုၢ်ကထါ ဃုထၢတ့ၢ်လံဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ် 2 မိၤၡ့ အဆၢဒိၣ် 24 အဆၢဖိ 7 န့ၣ်လီၤ. လံာ် 2 မိၤၡ့ အဆၢဒိၣ် 24 အဆၢဖိ 7 န့ၣ်လီၤ. ဒီးဟံးန့ၢ်လံာ်တၢ်အၢၣ်လီၤအီလီၤ, ဒီးဖးဝဲလၢပှၤဂီၢ်မုၢ်အနၢ်ပူၤ, ဒီးအဝဲသ့ၣ်စံးဝဲဒၣ်, ကယဲၢ်တၢ်လၢယွၤကတိၤတၢ်န့ၣ် ပကတိၤန့ၢ် ဒီးဒိကနၣ်လီၤ. ဂီၤဒီးကတီၢ်နၣ်ရံၣ်ခဲအံၤ ပှၤလၢခ့ၣ်ခီအံၤနီၢ်ပှၤလၢကစၢ်ယွၤအကလုၢ်ကထါဒ်န့ၣ်မ့ၢ်ဝဲဒၣ် ပတံၤသရၣ် Diamond တံၤန့ၣ်လီၤ. အဃိသတးဒီးပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပကမၤလိဒီးဟံးန့ၢ်သကိးကစၢ်ယွၤအကလုၢ်ကထါန့ၣ်လီၤ. တၢ်ဆိကတၢၢ် သးခုဒီးစံးဘျုးက့ၤကစၢ်ဘျုးဒိၣ်မး လၢပာ်မူဒံးယၤ ဒီးတနံၤညါအံၤ သူဒံးယၤလၢ တၢ်ဟ့ၣ်ခီဟ့ၣ်နီၤအကလုၢ်ကထါ, ဒီးစံးဘျုးက့ၤ တၢ်အိၣ်ဖှိၣ်ပှၤဘၣ်မူဘၣ်ဒါကိးဂၤဒဲး လၢ တလဲၤသဒၣ်ပှၤဘၣ်, သ့ၣ်နီၣ်ပှၤ လၢတၢ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါအဃိ, မ်ယွၤအမံၤ ဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤန့ၣ်တက့ၢ်. တနံၤညါအံၤ လၢပကလဲၤတၢ်အဂီၢ် ပကဆိကမိၣ်သကိးတၢ်ဂ့ၢ်ဖိလၢအမ့ၢ်ဝဲဒၣ် တၢ်အၢၣ်လီၤ, တၢ်အၢၣ်လီၤန့ၣ်လီၤ. ပမ့ၢ်ကွၢ်လၢလံာ်စီဆှံ, ဒ်လံာ်စီဆှံအိၣ်ဝဲဒၣ်ခံကတြူၢ်, အလီၢ်လံၤတကတြူၢ် ဒီးအသီတကတြူၢ်အသိးန့ၣ်, တၢ်အၢၣ်လီၤစ့ၢ်ကီးပထံၣ်ဘၣ်ဝဲဒၣ်လၢ တၢ်အၢၣ်လီၤတၢလၢအမ့ၢ်ဝဲဒၣ် တၢ်အၢၣ်လီၤအလီၢ်လံၤ, ဒီးတၢ်အၢၣ်လီၤခံခါတခါ လၢအမ့ၢ်ဝဲဒၣ်တၢ်အၢၣ်လီၤအသီ, ပနၢ်ပၢၢ်သ့, ဒီးမ့ၢ်စ့ၢ်ကီးတၢ်တခါလၢပသ့ၣ်ညါဘၣ်အီၤကိးဂၤဒဲးန့ၣ်လီၤ. ဘၣ်ဆၣ်တၢ်လၢတၢ်အၢၣ်လီၤစံးတၢ်န့ၣ် မ့ၢ်တၢ်မနုၤလဲၣ်. တၢ်အၢၣ်လီၤစံးတၢ်န့ၣ် ပှၤခံဖုအဘၢၣ်စၢၤ မၤဂၢၢ်မၤကျၢၤတၢ် ပှၤခံဖုအဘၢၣ်စၢၤ မ့ၢ်ဝဲဒၣ်တၢ်မၤဂၢၢ်မၤကျၢၤတၢ်, အဝဲန့ၣ်ပှၤကိးလၢတၢ်အၢၣ်လီၤလီၤ. ပစံးတၢ်ဒိ ပှၤမၤတၢ်ဖိတဂၤအတၢ်မၤတအိၣ်ဘၣ်, လူၤဃုဝဲဒၣ်တၢ်မၤ, မ့မ့ၢ်တၢ်မၤကစၢ်တဂၤအံၤန့ၣ် အဝဲသးလီဝဲဒၣ်ပှၤမၤတၢ်ဖိ, ဘၣ်ဆၣ်တုၤပှၤခံဂၤထံၣ်လိာ်အသးန့ၣ်, ယလိၣ်ဘၣ်တၢ်မၤ, တၢ်မၤကစၢ်နဟ့ၣ်ယၤကဲဧါ, တၢ်မၤကစၢ်နာ်က့တဲအီၤ ယလိၣ်ဘၣ်ပှၤမၤတၢ်ဖိဟဲမၤ, ဒီးဒ်န့ၣ်ဒီးတဝံၤဘၣ်, ကဘၣ်မၤဝဲဒၣ်တၢ်အၢၣ်လီၤ, ကဘၣ်မၤဝဲဒၣ်တၢ်အၢၣ်လီၤ. မ့မ့ၢ်ပှၤမၤတၢ်ဖိကတဲဝဲဒၣ် တနံၤန့ၣ် ယကမၤတၢ်ဂီၤခီပှဲၤနၣ်ရံၣ် လါခီလီၤပှဲၤနၣ်ရံၣ် ယသးလီအလဲထဲအံၤ, မ့မ့ၢ်တၢ်မၤကစၢ်ကတဲဝဲဒၣ် မ့ၢ် ဒ်နတဲအသိး မ့တမ့ၢ်ဘၣ်ဒီး မၤန့ၢ်ယၤဒ်အံၤဒ်နံၤ, အနံၤဝဲန့ၣ် အဝဲသ့ၣ် အၢၣ်လီၤလိာ်အသး, အၢၣ်လီၤလိာ်အသးမ့ၢ်ဝံၤမးဒီး မၤတၢ်သ့လီၤ. ခီပညီတၢ်အၢၣ်လီၤခီပညီန့ၣ် ပှၤခံဖု တဂၤလိၣ်ဘၣ်တၢ်တခါ လံာ်ပၢ်တဂၤလိၣ်ဘၣ်တၢ်တခါ အဘၢၣ်စၢၤန့ၣ်မ့ၢ်ဝဲဒၣ် တၢ်မၤဂၢၢ်မၤကျၢၤလီၤ. ဘၣ်ဆၣ်တုၤပှၤမၤတၢ်အၢၣ်လီၤဝံၤန့ၣ် လီၤဆီဒၣ်တၢ် တဂၤဂၤ မ့ၢ်မၤကမၣ်ကွံာ်တၢ်အၢၣ်လီၤဝဲန့ၣ်ဒီး အိၣ်စ့ၢ်ကီးဒီး ထံကီၢ်အတၢ် threat လၢအမ့ၢ်ဝဲဒၣ် အန့ၣ် ဥပဒေသ့ၣ်တဖၣ် အတၢ်ဘျၢသ့ၣ်တဖၣ် နကဘၣ်တုၤ, နကဘၣ်တုၤနီၤ, နမ့ၢ်တဲနာ်က့ဒ်လဲၣ်ဒ်လဲၣ်လီၤ. တုၤနအၢၣ်လီၤဝံၤဒီး နမ့ၢ်တလူၤထွဲတၢ်အၢၣ်လီၤဝဲန့ၣ်န့ၣ် အဝဲန့ၣ်န့ၣ် နတပူၤဒီး ထံကီၢ်အတၢ်ဘျၢသ့ၣ်တဖၣ်ဘၣ်နီၤ. အဝဲန့ၣ်ပဘၣ်သ့ၣ်ညါလီၤတံၢ်လီၤဆဲးနီၤ. ဘျီ ပဟးအၢၣ်လီၤပသးလၢကစၢ်ယွၤအမဲာ်ညါ အၢၣ်လီၤအၢၣ်လီၤဝံၤ မ့ၢ်ပမၤဝဲဒၣ်မနုၤလဲၣ်. ကစၢ်ယွၤစ့ၢ်ကီးအၢၣ်လီၤတၢ်လၢပဂီၢ်ဝံၤဒီးအဝဲမၤတၢ်မနုၤလဲၣ်. တၢ်သ့ၣ်တဖၣ်အံၤလီၤလၢတနံၤညါအံၤ ပကဘၣ်ဆိကမိၣ်က့ၤအီၤ. အဃိန့ၣ်တၢ်အၢၣ်လီၤတၢလၢလံာ်စီဆှံအလီၢ်လံၤအပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ် ဖဲကစၢ်ယွၤထုးထီၣ်ကွံာ်အီၤလၢ ဒုးထူၣ်ဖျဲးကွံာ်အီၤလၢကုၢ်အလီၢ် လၢကီၢ်အဲၤကူပတူးပူၤ ဒီးလဲၤတုၤလၢကစၢၢ်စံၣ်နါ အခီၣ်ထံးအဖၢမုၢ်န့ၣ် အဝဲသ့ၣ်တနၢ်ပၢၢ်တၢ်နီတမံၤဘၣ်. တထံၣ်ဘူးကစၢ်ယွၤဘၣ်, တနၢ်ဟူဘူးကစၢ်ယွၤအကလုၢ်ကထါဘၣ်. ကနၢ်ဟူဒ်ကနၢ်ဟူဘၣ်ဝဲ ပှၤတဲအီၤလၢကစၢ်ယွၤ ကစၢ်ယွၤလီၤ. မ့ၢ်ကစၢ်ယွၤမ့ၢ်တၢ်မနုၤလဲၣ်န့ၣ် အဝဲသ့ၣ်တသ့ၣ်ညါဝဲဘၣ်. အဃိသတးဒီး ဒ်သိးကသ့ၣ်ညါဝဲဒၣ် ယွၤလၢအတ့လီၤအီၤနီၢ်နီၢ်အဂီၢ်, ဒီးအတၢ်အိၣ်မူန့ၣ်ကကဲထီၣ်တၢ်သူၣ်မံသးမုာ်လၢယွၤဝဲန့ၣ်အဂီၢ်, ဒီးကဘၣ်ဘျုးဘၣ်ဆိၣ်ဂ့ၤ ဒီးကပူၤဖျဲးလၢတၢ်ဆိၣ်အၢသ့ၣ်တဖၣ်အဂီၢ်န့ၣ်, ကစၢ်ယွၤကိးထီၣ်စီၤမိၤၡ့ ဒီးဟ့ၣ်လီၤဝဲဒၣ် တၢ်အၢၣ်လီၤတၢတခါလၢအမ့ၢ်ဝဲဒၣ် တၢ်မၤလိာ်အဘီတဆံ အဝဲန့ၣ်မ့ၢ်ဒၣ် ယွၤမၤတၢ်အၢၣ်လီၤဒီး ပှၤအံၣ်စရ့လးဖိ လၢလံာ်စီဆှံအလီၢ်လံၤတကတြူၢ်အပူၤလီၤ. တဘၣ်ဃးဒီးပှၤခဲအံၤလၢၤဘၣ်. မ့မ့ၢ်စ့ၢ်ကီးလၢပျၢၤနာ်က့တဘၣ်ဃးဒီးပှၤဘၣ်န့ၣ် အံၤမ့ၢ်ဒၣ်ပှၤအံၣ်စရ့လးဖိအဂီၢ်လီၤ. တမ့ၢ်ပှၤကိးဂၤဒဲးအဂီၢ်ဘၣ်. တၢ်အၢၣ်လီၤအဘီတဆံ ပကထံၣ်ဖျါအီၤဖဲ 2 မိၤၡ့ အဆၢဒိၣ် 20 အဆၢဖိ 1 တုၤလၢ 17 ဖဲန့ၣ်န့ၣ် ပမ့ၢ်က့ၤဖးကွၢ်ပသ့ၣ်ညါ တနီၤနီၤရူးဝဲဘၣ်စ့ၢ်ကီးလီၤ. တၢတထံၣ်တဲဝဲဒၣ် အိၣ်ဒီးကစၢ်အဂုၤအဂၤလၢယမဲာ်ညါတဂ့ၤ. ခံထံၣ်တထံၣ်န့ၣ်တဲဝဲဒၣ် တ့တၢ်ဂီၤတၢ်ဖီၣ်လၢသုဂီၢ်ဒီးဘါအီၤတဂ့ၤ. မ့မ့ၢ်တၢ်ခံထံၣ်န့ၣ် ကစၢ်ယွၤအဲၣ်ဒိးတဲဝဲဒၣ်လၢ ဒ်သိး တၢ်ဆိၣ်အၢလွံၢ်စိၤ သုတဘၣ်သုတဂ့ၤအဂီၢ်, အဝဲန့ၣ်ဟ့ၣ်လီၤဝဲဒၣ်တၢ်အၢၣ်လီၤ. အခီပညီလူၤထွဲဝဲဒၣ်တၢ်ခံဘီအံၤမ့ၢ်န့ၢ်န့ၣ် အဖိစိၤလွံၢ်စိၤလွံၢ်စိၤန့ၣ် ကပူၤဒီးတၢ်စံၣ်ညီၣ်, ကပူၤဒီးတၢ်စံၣ်ညီၣ်. တၢ်ခံဘီလၢအမ့ၢ်ဝဲဒၣ် အိၣ်ဒီးကစၢ်အဂုၤအဂၤတဖၣ် အခီပညီ အိၣ်ဒီးကစၢ်အဂုၤအဂၤတဖၣ်တဂ့ၤ အခီပညီန့ၣ် တုၤပဘၣ်ကွၢ်ဆၢၣ်မဲာ်တၢ်တခါလၢ်လၢ်န့ၣ် မ်ပသုတလဲၤဒိးသန့ၤပသးလၢတၢ်နာ်အဂုၤအဂၤတဂ့ၤ, အဲၣ်ဒိးပာ်ဖျါဝဲဒၣ်တၢ်ဂ့ၢ်ဝဲန့ၣ်လီၤ. အဝဲတနံၤညါအံၤလီၤလၢပဘၣ်သံကွၢ်လီၤက့ၤပတၢ်အိၣ်မူလီၤတံၢ်လီၤဆဲး. သၢထံၣ်တထံၣ်တဲဝဲဒၣ် ပှ့ၤဘၣ်ယွၤနကစၢ်အမံၤလၢတၢ်ကလီကလီပူၤတဂ့ၤ. လွံၢ်ထံၣ်တထံၣ်န့ၣ် သ့ၣ်နီၣ်ထီၣ်မုၢ်ဘုန့ၣ်လၢနကပာ်စီဆှံအီၤတက့ၢ်. မ့မ့ၢ်ယဲၢ်ထံၣ်တထံၣ် ယူးယီၣ်နမိၢ်ဒီးနပၢ်တက့ၢ်. အဝဲန့ၣ်လၢနမုၢ်နံၤကထီလၢဟီၣ်ခိၣ်အဂီၢ်နီၤ. ဃုထံၣ်တထံၣ်န့ၣ် မၤသံတၢ်တဂ့ၤ. နွံထံၣ်တထံၣ်န့ၣ် အဲၣ်ဘၢမါအဲၣ်ဘၢဝၤတဂ့ၤ, ဃိးထံၣ်တထံၣ်တဲဝဲဒၣ်ဟုၣ်တၢ်တဂ့ၤ, ခွံထံၣ်တထံၣ်တဲဝဲဒၣ်အုၣ်နသးကဘျံးကဘျၣ်လၢပှၤလၢ နဂ့ၢ်တဂ့ၤ, ဒီးအထံၣ် 10 န့ၣ် တဲဝဲဒၣ်သးကွံပှၤလၢနဃၢၤတၢ်တဂ့ၤ. ကစၢ်ယွၤမၤဝဲဒၣ်တၢ်အၢၣ်လီၤဒီးပှၤအံၣ်စရ့လးဖိ, ဒီးဟ့ၣ်လီၤဝဲဒၣ်စီၤမိၤၡ့, ဒီးစီၤမိၤၡ့ဟဲက့ၤလီၤဆူပှၤအံၣ်စရ့လးဖိအအိၣ်ဒီး ဖးပျးဝဲဒၣ်တၢ်သ့ၣ်တဖၣ်အံၤ ဒ်ပှၤပၢၤလီၢ်ဆ့ၣ်နီၤဖးထီၣ်ဝဲဒၣ်မုၢ်ကၢၢ်အသိး 2 မိၤၡ့ အဆၢဒိၣ် 24 အဆၢဖိ 7 န့ၣ်, ဒီးဟံးန့ၢ်လံာ်တၢ်အၢၣ်လီၤအီလီၤ ဒီးဖးဝဲလၢပှၤဂီၢ်မုၢ်အနၢ်ပူၤ. လံာ်စီဆှံတဲဝဲဒၣ် ဖးန့ၣ် ဖးဝဲလၢအနၢ်ပူၤ ဒ်သိးကနၢ်ဟူဝဲတဘျီဃီလီၤ. ဒီးအဝဲသ့ၣ်စံးဝဲဒၣ်, ကယဲၢ်တၢ်လၢယွၤကတိၤတၢ်န့ၣ် ပကတိၤန့ၢ်ဒီးဒိကနၣ်လီၤ. လၢသူၣ်တဖျၢၣ်ဃီသးတဖျၢၣ်ဃီအပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ်နာ်က့ မၤက့ၤဝဲဒၣ်တၢ်အၢၣ်လီၤ, တဲဝဲဒၣ်စီၤမိၤၡ့လၢ တၢ်ကတိၤသ့ၣ်တဖၣ်န့ၣ် ဒီးပကတိၤန့ၢ်ဒီးဒိကနၣ်အီၤလီၤ. ပကတိၤန့ၢ်ဒီးဒိကနၣ်အီၤလီၤ. ဆိကမိၣ်ကစၢ်ယွၤကသးခုထဲလဲၣ်နီၤ. တၢ်လၢပှၤကညီန့ၣ် နကတိၤတၢ်ဒ်ညီလီၤနီၤ. ဘၣ်ဆၣ် တုၤနအၢၣ်လီၤတၢ်ဝံၤအလီၢ်ခံအီၤဒီး တၢ်ကမၤသးဒီးနၤဒ်လဲၣ် ပတဲတဘၣ်ဘၣ်. ဒီးမၤဝဲဒၣ်တၢ်အၢၣ်လီၤဒ်န့ၣ်ဝံၤတဘျီဃီန့ၣ် ပမ့ၢ်ကွၢ်လၢ 2 မိၤၡ့ အဆၢဒိၣ် 24 အဆၢဖိ 8 န့ၣ်တဲဝဲဒၣ်, ဒီးစီၤမိၤၡ့ဟံးန့ၢ်တၢ်သွံၣ် ဒီးဖှံဝဲလၢပှၤဂီၢ်မုၢ်အလိၤ, ဒီးစံးဝဲဒၣ်, တၢ်သွံၣ်ဘၣ်ဃးဒီးတၢ်အၢၣ်လီၤအီလီၤလၢယွၤဒီးသုအဘၢၣ်စၢၤ. အခီပညီ တဂၤဂၤမ့ၢ်မၤကမၣ်တၢ်ဒုး, ယွၤမ့ၢ်မၤကမၣ်ပှၤအံၣ်စရ့လးဖိမ့ၢ်ဂ့ၤ, ပှၤအံၣ်စရ့လးဖိမ့ၢ်မၤကမၣ်ယွၤလၢတၢ်အၢၣ်လီၤတၢလၢအမ့ၢ်ဝဲဒၣ်တၢ်မၤလိာ်ဝဲအံၤတထံၣ်ထံၣ်မ့ၢ်ဂ့ၤဒ်န့ၣ်, တၢ်သွံၣ်ကဘၣ်ဟ့ၣ်အဘူးအလဲလီၤ. တၢ်သွံၣ်မ့ၢ်တလီၤန့ၣ် တၢ်မုာ်တၢ်ခုၣ်လၢယွၤဒီးပှၤအံၣ်စရ့လးဖိအဘၢၣ်စၢၤ တအိၣ်လၢၤဘၣ်. အဝဲန့ၣ်န့ၣ်မ့ၢ်ဝဲဒၣ်တၢ်သွံၣ်, တၢ်သွံၣ်အတၢ်အၢၣ်လီၤလၢအမ့ၢ်ဝဲဒၣ်တၢ်အကါဒိၣ်လၢမုၢ်တနံၤညါအံၤပှၤဟီၣ်ခိၣ်ဖိဒီးယွၤအဘၢၣ်စၢၤလီၤ. တၢ်သွံၣ် တၢ်သွံၣ် ကျဲဂၤတအိၣ်ဘၣ်. ဘၣ်မနုၤကစၢ်ယွၤမၤတ့ၢ်တၢ်အၢၣ်လီၤဒီးအပှၤဃုထၢဖိသ့ၣ်တဖၣ် လၢတၢ်သွံၣ်လၢတၢ်ဘၢၣ်စၢၤဝဲအံၤလီၤ. အခီပညီတဂၤဂၤမ့ၢ်မၤကမၣ်တၢ်န့ၣ် တၢ်သွံၣ်ကဘၣ်လီၤဝဲ. အဃိစးထီၣ်လၢဖဲန့ၣ်န့ၣ် ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဒ်အတဲတ့ၢ်ဝဲအသိး တမၤလၢပှဲၤဝဲဘၣ်, တမၤလၢပှဲၤဝဲဘၣ်. အဃိန့ၣ် တၢ်သွံၣ်ကဘၣ်ယွၤလီၤ. ဘၣ်ဆၣ်တၢ်မနုၤအသွံၣ်ကယွၤလီၤလၢညါလဲၣ်. ကစၢ်ယွၤတဲလီၤဝဲဒၣ်စီၤမိၤၡ့လၢ ဘှီထီၣ်ဒဲတၢ်လုၢ်ဟံၣ်, ဒဲတၢ်လုၢ်ဟံၣ် ယၣ်ဘျးဒဲ, ဒီးစီၤမိၤၡ့ဘၣ်လဲၤထံၣ်လိာ်သးဒီးကစၢ်ယွၤ, ဒီးဒ်ကစၢ်ယွၤမၢအီၤအသိး စီၤမိၤၡ့ဒိကနၣ်ဝဲလီၤတံၢ်လီၤဆဲးဒီး ဟဲက့ၤဘှီထီၣ်ဝဲဒၣ်, ဟဲက့ၤဘှီထီၣ်ဝဲဒၣ်တၢ်လုၢ်ဝဲန့ၣ်န့ၣ် ဒ်သိးပှၤလၢအမၤကမၣ်ကစၢ်ယွၤတဂၤလၢ်လၢ်န့ၣ် အတၢ်ဒဲးဘးကပျၢ်အဂီၢ် အန့ၣ်ဘၣ် တုၤဘှီထီၣ်ဝဲဒၣ်ဒဲ တၢ်လုၢ်ဟံၣ်အဒဲသ့ၣ်တဖၣ်ဝံၤဒီး ပထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဘၣ်ဟဲဒီး ဒ်သိးအတၢ်ဒဲးဘးကပျၢ်လၢကစၢ်ယွၤအမဲာ်ညါအဂီၢ်န့ၣ် ကဘၣ်ဟဲစိာ်ဝဲဒၣ် သိဖိ, ဒီးကဘၣ်တီၣ်ထီၣ်ဝဲဒၣ်အစုလၢသိဖိအခိၣ်လိၤ ဒီးပှၤလုၢ်တၢ်အဒိၣ်န့ၣ် ဃ့ဘါထုကဖၣ်န့ၢ်အီၤတၢ်, ဒီးအဝဲအတၢ်ဒဲးဘးန့ၣ် လဲၤတုၤဆူသိအလိၤ, ဒီးဘၣ်တၢ်ကူးသိအကိာ်ဒီးအသွံၣ်ယွၤလီၤဝဲ, ဒီးဟံးန့ၢ်ဝဲဒၣ်အသွံၣ်ဝဲန့ၣ်ဒီးဖှံဝဲဒၣ်လၢတၢ်လုၢ်ဟံၣ်, ဒီးမ့ၢ်ဝဲဒၣ် တၢ်မၤဘၣ်လီၢ်ဘၣ်စးက့ၤ ပှၤတၢ်ဒဲးဘးဖိဒီးကစၢ်ယွၤ ခီဖျိလၢတၢ်သွံၣ်ဝဲန့ၣ်လီၤ. ဘၣ်ဆၣ်သနာ်က့ ပှၤအံၣ်စရ့လးဖိန့ၣ် ဟဲဝဲဒၣ်အခွဲးအယာ်အိၣ်တုၤဒၣ်လၢတၢ်လုၢ်ဟံၣ်အတြၢၤကပၤလီၤ. ဟဲဒီး ဟဲစိာ်ဝဲဒၣ်အသိ, ဒီးအတၢ်ဒဲးဘးဘၣ်တၢ်ပျၢ်အီၤ လၢတၢ်လုၢ်ဟံၣ်အတြၢၤကပၤဝံၤဒီး ပှၤအံၣ်စရ့လးဖိန့ၣ် က့ၤဒၣ်လၢပှၤအံၣ်စရ့လးဖိအကျါလီၤ. လဲၤနုာ်ဝဲဒၣ်လၢတၢ်လုၢ်ဟံၣ်အပူၤအခွဲးတအိၣ်ဘၣ်. အဃိသတးဒီး မၤက့ၤအီၤဒီးတၢ်ဒဲးဘးလီၤ. အတၢ်ဒဲးဘးပျၢ်ခဲအံၤ က့ၤမးတမ့ၢ်လၢကတုၤအဟံၣ်ဒံးဘၣ်တနီၤနီၤန့ၣ် ထါမၤဒီးတၢ်ဒဲးဘး ဘၣ်မနုၤအဃိလဲၣ်. တၢ်ထူၣ်ဖျဲးဒီးအီၤတအိၣ်ဒံးဘၣ်. အဂ့ၢ်ဒ်အံၤ, မ့ၢ်ဒၣ်တၢ်သွံၣ်ယွၤလီၤလၢအဝဲသ့ၣ်အဂီၢ်လၢ ထဲဒၣ်တနံၣ်အဂီၢ်, ထဲဒၣ်တနံၣ်အဂီၢ်လၢအတၢ်ဒဲးဘးပျၢ်ဝဲန့ၣ်လီၤ. အဃိန့ၣ်အလီၢ်လၢပကဘၣ်ဆိကမိၣ်, မ့မ့ၢ်ဒ်န့ၣ်ဒီး ဘၣ်မနုၤအဃိကစၢ်ယွၤန့ၣ် ဟ့ၣ်လီၤဝဲဒၣ်တၢ်သိၣ်တၢ်သီဒ်အံၤသ့ၣ်တဖၣ်လၢပှၤအံၣ်စရ့လးဖိအဂီၢ်လဲၣ်. မ့ၢ် ပမ့ၢ်ကွၢ်လၢကလၤတံအဆၢဖးဒိၣ် 3 အဆၢဖိ 24 န့ၣ် တဲဝဲဒၣ်, မၤသးဒ်န့ၣ်ဒီး တၢ်သိၣ်တၢ်သီမ့ၢ် ပှၤသိၣ်လိနဲၣ်လိတၢ်တဂၤ လၢအကဆှၢပှၤဆူခရံာ်န့ၣ် ဒ်သိးပကဘၣ်တၢ်ပာ်တီပာ်လိၤပှၤလၢတၢ်နာ်အဃိန့ၣ်လီၤ. တၢ်သိၣ်တၢ်သီလၢကစၢ်ယွၤထုးထီၣ်ဝဲန့ၣ် အဲၣ်ဒိးသ့ၣ်ညါဝဲဒၣ်လၢ အဲၣ်ဒိးဒုးနၢ်ပၢၢ်ဝဲဒၣ်လၢ ကယဲၢ်မ့ၢ်တၢ်ဘၣ်တ့တဂၤလၢ်လၢ်န့ၣ် လူၤထွဲဝဲဒၣ်တန့ၢ်ဘၣ်. ပမ့ၢ်ပှၤတၢ်ဒဲးဘးဖိလီၤ. အဲၣ်ဒိးဒုးသ့ၣ်ညါလီၤက့ၤပတၢ်မ့ၢ်တၢ်လၢ ပမ့ၢ်ဒၣ်ပှၤတၢ်ဒဲးဘးဖိလီၤ. ပတမ့ၢ်ပှၤသ့ၣ်တဖၣ်လၢအလၢပှဲၤအကြၢးဒီးယွၤဘၣ်. အဃိသတးဒီးအလီၢ်အိၣ်ဒၣ်လၢ ယွၤအတၢ်ထူၣ်ဖျဲးန့ၣ် ယွၤအတၢ်မၤစၢၤန့ၣ် ပကဘၣ်တူၢ်လိာ်လီၤ. အခီပညီ ယွၤထုးထီၣ်တၢ်အၢၣ်လီၤသ့ၣ်တဖၣ်အံၤန့ၣ် ဒ်သိးပကလဲၤဆူခရံာ်အအိၣ်လီၤ. ဘၣ်ဆၣ်တမ့ၢ်လၢစိၤဖဲန့ၣ်အခါပှၤကနၢ်ပၢၢ်ဒံးဘၣ်. ခီဖျိလၢလံာ်စီဆှံဆၢလၢဖးတ့ၢ်အီၤမုၢ်ကၢၢ်အသိးန့ၣ် ပနၢ်ပၢၢ်အီၤသ့ တၢတဘီလၢပှၤကညီကသ့ၣ်ညါလီၤသးလၢအမ့ၢ်တၢ်ဒဲးဘး တမ့ၢ်လၢတၢ်သိၣ်တၢ်သီဝဲအံၤန့ၣ် ပကဂုာ်ကျဲးစၢးအိၣ်မူအီၤလၢလၢပှဲၤပှဲၤဒီး ပကဒုးကဲထီၣ်တၢ်သးမံဒီးယွၤဘၣ်. မ့ၢ်ဒၣ်ကစၢ်ယွၤထုးထီၣ်တၢ်သိၣ်တၢ်သီဝဲလၢပကသ့ၣ်ညါလီၤပသးလၢ ပလူၤထွဲအီၤတန့ၢ်ဘၣ်. ပမ့ၢ်ဒၣ်ပှၤတၢ်ဒဲးဘးဖိလီၤ. ဒီးခံခါတခါန့ၣ် တၢ်ထူၣ်ဖျဲးအိၣ်ဒၣ်လၢတၢ်နာ် အဖိခွါခရံာ်သးဘိလၢအဟဲအုၣ်က့ၤခီၣ်က့ၤပှၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤဟ့ၣ်လီၤဝဲဒၣ်တၢ်အၢၣ်လီၤအခီပညီန့ၣ်လီၤ. ဘၣ်ဆၣ်ကစၢ်ယွၤထံၣ်ဝဲဒၣ်, ကစၢ်ယွၤထံၣ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ် အတၢ်ဒဲးဘး ဒီးဆၣ်ဖိကီၢ်ဖိသ့ၣ်တဖၣ်အသွံၣ်လၢဘၣ်ယွၤလီၤအသးန့ၣ် အဆင်တပြေလၢၤဘၣ်, အဆင်တပြေလၢၤဘၣ်. မ့မ့ၢ်စီးပွားရေးသမားသ့ၣ်တဖၣ်န့ၣ် လဲၤပာ်ဆါဝဲဒၣ်သိသ့ၣ်တဖၣ်လၢတၢ်လုၢ်ဟံၣ် ဒီးထုးထီၣ်ဝဲဒၣ်တၢ်သိၣ်တၢ်သီ, ပှၤဟဲစိာ်ပှၤသိဝဲကစၢ်တသ့ဘၣ်. ပှၤကဘၣ်ပှ့ၤဒၣ်သိလၢဖဲန့ၣ်လီၤ. သိလၢပှၤဆါအီၤဖဲန့ၣ်မး ပျၢ်တၢ်ဒဲးဘးသ့လီၤ. ဒီးသိဖဲန့ၣ်သ့ၣ်တဖၣ်န့ၣ် ဆါက့ၤဝဲဒၣ်အပှ့ၤဒိၣ်ဒိၣ်မးလီၤ. ပှၤလၢအကျိၣ်အစ့အိၣ်သ့ၣ်တဖၣ် မၤတၢ်ဒဲးဘးဝံၤ လဲၤပှ့ၤသိ, ဘၣ်ဆၣ်ပှၤလၢအပှ့ၤသိဖဲန့ၣ်တန့ၢ်သ့ၣ်တဖၣ်အဂီၢ်ဒီး အတၢ်ဒဲးဘးသးကလဲၤပျၢ်လၢကျဲမနုၤလဲၣ်. အဃိန့ၣ် ကစၢ်ယွၤထုးထီၣ်တၢ်အၢၣ်လီၤအီလီၤသ့ၣ်တဖၣ် ဒ်သိးပကသ့ၣ်ညါလီၤပတၢ်မ့ၢ်တၢ်လၢ ပမ့ၢ်ဒၣ်ပှၤတၢ်ဒဲးဘးဖိ, ပကမၣ်ဝံၤကမၣ် ကမၣ်ဝံၤကမၣ်တဘိယူၢ်ဃီအဃိန့ၣ်လီၤ. ဒ်န့ၣ်အသိး ကစၢ်ယွၤထံၣ်ဒီးသ့ၣ်ညါဝဲဒၣ်တၢ်ဝဲန့ၣ်အဃိန့ၣ် မုၢ်တနံၤညါအံၤ ကစၢ်ယွၤအဘျုးအဖှိၣ်ဒိၣ်မး လၢတၢ်အၢၣ်လီၤအလီၢ်လံၤ လၢအမ့ၢ်ဝဲဒၣ်တၢ်မၤလိာ်သ့ၣ်တဖၣ်အံၤန့ၣ် ခရံာ်ပျၢ်ထီၣ်ကွံာ်အီၤလၢထူၣ်စုညါအလိၤ ဝံၤခဲလၢာ် လၢနၤယၤပှၤဟီၣ်ခိၣ်ဖိကိးဂၤဒဲးအဂီၢ်လံ. တမ့ၢ်ထဲပှၤအံၣ်စရ့လးဖိအဂီၢ်လၢၤဘၣ်, ပှၤကိးဂၤဒဲးအဂီၢ်လီၤ. ကလီးစဲ အဆၢဒိၣ် 2 အဆၢဖိ 13 န့ၣ်ပာ်ဖျါဝဲဒၣ် ဒီးသုဝဲသ့ၣ်လၢအဘၣ်ဃးဒီးတၢ်သံလၢတၢ်လီၤကမၣ်အပူၤ, ဒီးလၢသုဖံးသုညၣ် တဘၣ်ဘၣ်တၢ်ကူတရံးဘၣ်အပူၤအံၤ, အဝဲဒၣ် မၤတုၤဃုာ်ဒီးအီၤ, ဒီးပျၢ်ကွံာ်သုတၢ်ကမၣ်ခဲလၢာ်လီၤ. ဒီးလၢအဆၢဖိ 15 န့ၣ်တဲဝဲဒၣ်, ဒီးပျၢ်ထီကွံာ်အီၤလၢထူၣ်စုညါအလိၤလီၤ. ဒီးဂုာ်န့ၢ်ဆူၣ်တၢ်အဒိၣ်အခိၣ် ဒီးတၢ်အစိကမီၤ, ဒီးဒုးနဲၣ်အီၣ်ဖျါအီၤ, ဒီးမၤနၢၤအီၤလၢထူၣ်စုညါအလိၤလီၤ. တနံၤညါအံၤ တၢ်အၢၣ်လီၤအလီၢ်လံၤအဝဲအံၤလၢ ပလူၤထွဲအီၤတန့ၢ်န့ၣ် ကစၢ်ခရံာ်ထီၣ်ဝဲဒၣ်လၢသ့ၣ်ဖျၢၣ်ထူၣ်စုညါအလိၤ, ဒီးတူၢ်တ့ၢ်တၢ်လၢ ပှၤကိးဂၤဒဲးအဂီၢ်ဝံၤဝဲဒၣ်လံ. ယွၤတကမၣ်ဘၣ်. ပှၤလၢအကမၣ်န့ၣ်မ့ၢ်ဒၣ် အဝဲအတၢ်ဘၣ်တ့, ဘၣ်ဆၣ် ယွၤတကမၣ်နာ်က့ ဟဲလီၤဒီးတူၢ်တၢ်လၢ ပှၤလၢအအဲၣ်ဝဲဒၣ်, တၢ်ဘၣ်တ့သ့ၣ်တဖၣ်အဂီၢ်, အဝဲန့ၣ်န့ၣ်မ့ၢ်ဝဲဒၣ် ကစၢ်ယွၤအလမ်းစဉ်, ကစၢ်ယွၤအလမ်းစဉ်, ယတကမၣ်ဘၣ်, ဘၣ်ဆၣ် ယကတူၢ်တၢ်လၢအဂီၢ်, အဝဲန့ၣ်မ့ၢ်ကစၢ်ယွၤအလမ်းစဉ်. မ့မ့ၢ်အမှန်တရား လၢတနံၤညါအံၤပှၤတဲဝဲဒၣ် human rights သ့ၣ်တဖၣ်န့ၣ် ယတကမၣ်ဘၣ်, ယတတူၢ်ဘၣ်လီၤ. ယတကမၣ်ဘၣ်, ယကတူၢ်စရာအကြောင်းမတူၢ်ဘၣ်, ယဘၣ်, ယတဘၣ်တူၢ်ဘၣ်. အဝဲကမၣ်, အဝဲကဘၣ်တူၢ်. ဘၣ်ဆၣ်တနံၤညါအံၤ ကစၢ်ယွၤသိၣ်လိပှၤ ကၠၢ်ကၠၢ်နးနးလၢကစၢ်ယွၤအလမ်းစဉ်န့ၣ် အဝဲကမၣ်ဘၣ်ဆၣ် ယကတူၢ်. တနံၤညါအံၤ ယွၤပှၤဂီၢ်မုၢ် နၤယၤသ့ၣ်တဖၣ် ပကလဲၤလၢမတၤအလမ်းစဉ်လဲၣ်. ပတလဲၤလၢအမှန်တရား, အမှန်တရားန့ၣ် အဝဲမ့ၢ်ကမၣ် အဝဲကဘၣ်တူၢ်ဒၣ်ဝဲလီၤ. ပတကးအီၤဘၣ်. မ့မ့ၢ်သမ္မာတရားန့ၣ် အဝဲကမၣ်နာ်က့ ပကဘၣ်တူၢ်တၢ်လၢအဝဲအဂီၢ်, ဒ်သိးအဝဲကမၤန့ၢ်က့ၤဝဲဒၣ် ကစၢ်ယွၤအတၢ်မ့ၢ်တၢ်. အဃိသတးတနံၤညါအံၤ အလီၢ်အိၣ်ဒိၣ်မးလၢကစၢ်ယွၤအလမ်းစဉ် ပမ့ၢ်ကွၢ်လၢ ထံကီၢ်လၢအမုၢ်နုာ်သ့ၣ်တဖၣ်န့ၣ် အဝဲသ့ၣ်ထုးထီၣ်ဝဲဒၣ်တၢ်သိၣ်တၢ်သီလၢ ပိာ်ခွါကဒဲကဒဲမ့ၢ်ဂ့ၤ ဖျီသးသ့, ပိာ်မုၣ်ကဒဲကဒဲမ့ၢ်ဂ့ၤ ဖျီသးသ့, ဒီးတကးဒံးဘၣ် ပှၤကညီဒီးဆၣ်ဖိကီၢ်ဖိဖျီသးသ့သ့ၣ်တဖၣ်မ့ၢ် တယံာ်တမီၢ်မ့ၢ်ကထုးထီၣ်ဝဲလီၤ. တုၤတၢ်ဘျၢထုးထီၣ်ဃာ်အသးဒ်နံၤဝဲန့ၣ် လၢဟီၣ်ခိၣ်တၢ်ဒဲးဘးတအိၣ်လၢၤဘၣ်. ဘၣ်မနုၤလဲၣ်န့ၣ် တၢ်ဘျၢတဲဝဲဒၣ် ဟ့ၣ်ဝဲဒၣ်တၢ်ပျဲလံ. အဝဲန့ၣ်ပှၤကိးဝဲဒၣ်လၢအမှန်တရား လူ့အခွင့်အရေး, လၢလူ့အခွင့်အရေးပူၤန့ၣ် တၢ်ဒဲးဘးတအိၣ်ဘၣ်ဘၣ်ဆၣ် ဝဲသ့ၣ်ယွၤပှၤဂီၢ်မုၢ်န့ၣ် ပတမ့ၢ်လၢလူ့အခွင့်အရေးကိးဘၣ်, ပအိၣ်လၢလူ့အခွင့်အရေးအဖီခိၣ်, ပအိၣ်လၢကစၢ်ယွၤအခွင့်အရေး တၢ်ထူၣ်ဖျဲး သမ္မာတရားအကိးညါပူၤအဃိန့ၣ် ပမ့ၢ်ကွၢ်က့ၤလံာ်စီဆှံန့ၣ် တၢ်သ့ၣ်တဖၣ်အံၤ ပှၤကကွံာ်သံဝဲလၢလၢာ်, တၢ်သ့ၣ်တဖၣ်အံၤ ပမၤအီၤအခွဲးတအိၣ်ဘၣ်. အဃိတနံၤညါအံၤ တုၤပစံးလီၤပသးလၢပမ့ၢ်ယွၤအဖိန့ၣ် မ်ပသုတလဲၤတၢ်လၢ human right ကိးညါပူၤတဂ့ၤ. ဘၣ်မနုၤလဲၣ်န့ၣ် အဘူးအလဲပကဘၣ်ဟ့ၣ်ကၣ်က့ၤတၢ်, အဘူးအလဲပကဘၣ်ဟ့ၣ်ကၣ်က့ၤတၢ်, ပကဘၣ်လဲၤအီၤလၢတၢ်ထူၣ်ဖျဲးအကျဲလၢသမ္မာတရား, သမ္မာတရားလၢကစၢ်ယွၤအလမ်းစဉ်န့ၣ် ဒ်ပတဲတ့ၢ်မုၢ်ကလီၤ, ယတကမၣ်ဘၣ်ဆၣ်ယကတူၢ်, ကစၢ်ယွၤအလမ်းစဉ်ဟဲ, တကမၣ်ဘၣ်, ပှၤကမၣ်န့ၣ်မ့ၢ်ဒီးပှၤဟီၣ်ခိၣ်ဖိလီၤ. ဘၣ်ဆၣ်အဝဲဟဲတူၢ်န့ၢ်ဝဲ ဒ်သိးကမၤန့ၢ်က့ၤ တၢ်အုၣ်က့ၤခီၣ်က့ၤ. အဃိတနံၤညါအံၤ တၢ်အၢၣ်လီၤတၢလၢကစၢ်ယွၤပျၢ်ထီကွံာ်အီၤလၢထူၣ်စုညါအလိၤဝံၤလံ, စိာ်ကွံာ်ဝဲဒၣ်ခဲလၢာ်လံတဘျီဃီန့ၣ် ဟ့ၣ်က့ၤဝဲတပှၤ ကယဲၢ်ပှၤဟီၣ်ခိၣ်ဖိကိးဂၤဒဲးလၢတၢ်အၢၣ်လီၤခံခါတခါလၢအမ့ၢ်ဝဲဒၣ်လံာ်စီဆှံအသီတကတြူၢ်အံၤအပူၤလီၤ. အတၢ်အၢၣ်လီၤအသီတကတြူၢ်, အတၢ်အၢၣ်လီၤခံခါတခါမ့ၢ်တၢ်မနုၤလဲၣ်. ပကထံၣ်ဘၣ်အီၤ ဖဲ 1 ယိၤဟၣ်အဆၢဒိၣ် 3 အဆၢဖိ 23 န့ၣ်တဲဝဲဒၣ်, ဒီးအတၢ်မၤလိာ်မ့ၢ်အအံၤ, ဒ်သိးပကစူၢ်က့ၤနာ်က့ၤအဖိခွါယ့ၣ်ၡူးခရံာ်အမံၤ, ဒီးအဲၣ်လိာ်ကွံလိာ်ပသးဒ်အဟ့ၣ်ပတၢ်မၤလိာ်အသိးန့ၣ်လီၤ. အတၢ်မၤလိာ်ဖိအိၣ်တ့ၢ်ဒၣ်ထဲအံၤဖိလီၤ. ပကဘၣ်စူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်လီၤ. မ့မ့ၢ်လၢတၢ်အၢၣ်လီၤတၢကိးညါပူၤန့ၣ် တၢ်မၤလိာ်အဘီတဆံတကးဒံးဘၣ် တၢ်မၤလိာ်အဂုၤအဂၤအိၣ်ဝဲဒၣ်အါကံ. 2 မိၤၡ့ ဆၢဒိၣ် 21 တုၤလၢ 23 ပူၤန့ၣ် တၢ်မၤလိာ်အိၣ်ဝဲဒၣ်ဖဲန့ၣ်အါကံလီၤ. မ့ၢ်ဖးကွၢ်န့ၣ် ထဲတၢ်မၤလိာ်သ့ၣ်တဖၣ်လီၤ. ဘၣ်ဆၣ်တနံၤညါအံၤ လၢပအိၣ်မူဘၣ်လၢတၢ်ဘျုးတၢ်ဖှိၣ်အဆၢကတီၢ်, ခီဖျိလၢကစၢ်ခရံာ်ဟံးကွံာ်ဝဲဒၣ် တၢ်အၢၣ်လီၤတၢတခါပျၢ်ထီကွံာ်လၢ ထူၣ်စုညါအလိၤဝံၤလံအဃိန့ၣ် ပဝဲသ့ၣ်အဂီၢ်န့ၣ် အိၣ်ဒၣ်ထဲပကစူၢ်က့ၤနာ်က့ၤခရံာ်, ဒီးအဲၣ်လိာ်ကွံလိာ်ပသးအဂီၢ်န့ၣ်လီၤ. အဓိကဒ်အဲၣ်ဒိးပာ်ဖျါဝဲဒၣ် တၢ်နာ်ခရံာ် ဒီးတၢ်အဲၣ်လိာ်ကွံလိာ်သးလီၤ. တနံၤညါအံၤ ပတဲလၢတၢ်အဲၣ်လိာ်ကွံလိာ်သး တဘၣ်ဆိကမိၣ်ထီထီတက့ၢ် တဂ့ၤ. နမ့ၢ်အဲၣ်ဒိးအဲၣ်လိာ်ကွံလိာ်နသးနီၢ်နီၢ်န့ၣ် တဘၣ်သ့အဲၣ်လီၤနသးအါအါတဂ့ၤ, အဲၣ်လီၤ ပုံမှန်, ပုံမှန်, ပုံမှန် န့ၣ် နအဲၣ်ပှၤသ့ကိးဂၤဒဲးလီၤ. တုၤနရ့လိာ်နသးဒီးအါထီၣ်အါထီၣ်ဘၣ်န့ၣ် အဝဲနအဲၣ်အီၤတမုာ်လၢၤဘၣ် ယံာ်ယံာ်ဘၣ်န့ၣ်, အဝဲန့ၣ် ပုံမှန် လီၤ. ပကဘၣ်လဲၤတၢ်ဒ်ကစၢ်ယွၤအလမ်းစဉ်န့ၣ်လီၤ. အဃိတနံၤညါအံၤ ဖဲလူၤကၣ်အဆၢဒိၣ် 24 အဆၢဖိ 44 န့ၣ် တဲဝဲဒၣ်, ကစၢ်ခရံာ်တဲဝဲဒၣ်လၢ ကယဲၢ်တၢ်ကွဲးအသးလၢစီၤမိၤၡ့တၢ်သိၣ်တၢ်သီအပူၤ, ဒီးဝံသ့ၣ်တဖၣ်အပူၤ, ဒီးလံာ်စံးထီၣ်ပတြၢၤတၢ်အပူၤလၢယဂ့ၢ်ယကျိၤန့ၣ် ကဘၣ်လၢထီၣ်ပှဲၤထီၣ်ဝဲဒၣ်ခဲလၢာ်လီၤ. တမ့ၢ်ကစၢ်ခရံာ်ဟဲလီၤဒီးမၤဟးဂီၤကွံာ်ဝဲဒၣ်တၢ်အၢၣ်လီၤတၢတခါဘၣ်. မ့မ့ၢ်တခီ ပမၤအီၤတလၢပှဲၤဘၣ်အဃိ, အဝဲဟဲလီၤဒီးမၤလၢပှဲၤန့ၢ်ပှၤဝံၤလံ. ဟံးက့ၤဒၣ်ဝဲတၢ်အၢၣ်လီၤဖိထဲတခါလၢ မ်ပကနာ်က့ၤအဖိခွါခရံာ်သးဘိ. အခီပညီပတၢ်အိၣ်မူတနံၤညါအံၤ တၢ်အကါဒိၣ်လၢပဂီၢ်န့ၣ်မ့ၢ်ဒၣ် ပကစူၢ်က့ၤနာ်က့ၤခရံာ်ဒ်အမ့ၢ် ပတၢ်အုၣ်က့ၤခီၣ်က့ၤကစၢ်လီၤ. ဖဲန့ၣ်အပူၤန့ၣ် အတၢ်အၢၣ်လီၤသ့ၣ်တဖၣ်အိၣ်ဝဲဒၣ်အါဒိၣ်မးလီၤ. အဝဲဘၣ်တူၢ်တၢ်လၢပဂီၢ်လၢ ပတၢ်ဆူးတၢ်ဆါကဘျါက့ၤခဲလၢာ်အဂီၢ်, အဝဲဘၣ်တၢ်ပျၢ်ထီအီၤလၢတၢ်ဆိၣ်အၢအကလုာ်ကလုာ်ပကထူၣ်ဖျဲး, အဝဲအသွံၣ်ဘၣ်ယွၤလီၤ လၢပတၢ်ဒဲးဘးအကလုာ်ကလုာ်ဘၣ်တၢ်ပျၢ်, ဒီးအဝဲဟ့ၣ်လီၤအသးသမူ လၢပကရ့လိာ်ဘၣ်က့ၤပသးဒီးယွၤ, ဒ်သိးလၢညါခီပှၤလ့ၤဝံဖိလၢအမ့ၢ်ဝဲဒၣ် ပှၤလုၢ်တၢ်အဒိၣ်, ဒီးအဝဲဘၣ်တၢ်ခူၣ်လီၤအီၤ ဒ်သိးပကကဲထီၣ်က့ၤပှၤအသီလၢသူၣ်လၢသး, ဒီးအဝဲမၤနၢၤကွံာ်တၢ်သံ, ဂဲၤဆၢထၢၣ်သမူထီၣ်က့ၤလၢတၢ်သံ ဒ်သိးပမ့ၢ်က့ၤပှၤတီပှၤလိၤလၢ ခရံာ်အမဲာ်ညါ, ဒီးအဝဲပာ်စီဆှံသးလၢပဂီၢ်ကိးဆၢကတီၢ်ဒဲး, ဒ်သိးကစၢ်ယွၤထံၣ်ပှၤလၢပှၤစီဆှံ, ဒီးအဝဲအိၣ်လၢပၢ်စုထွဲဒီး ပမ့ၢ်မၤကမၣ်တၢ်ထဲလဲၣ်ထဲလဲၣ်ဘၣ်ဆၣ်, အပၢ်မ့ၢ်တဲအီၤ ပှၤတဂၤအံၤမၤကမုၢ်ကီၤလံၢ်လဲၤဆှၢတၢ်ကစီၣ် ပှၤတဂၤအံၤမၤကမၣ်တၢ်လံဘၣ်ဆၣ်, အဝဲတဲန့ၢ်ဝဲဒၣ်အပၢ် ပှၤတဂၤအံၤနာ်ယၤ မ့ၢ်တၢ်တမံၤဃီဒီးယၤ, အဝဲဃ့န့ၢ်တၢ်လၢပဂီၢ် တၢ်အၢၣ်လီၤသ့ၣ်တဖၣ် အဝဲအဘဲကး ကစၢ်ယွၤအဘဲကးမၤဃၣ်န့ၢ်ပှၤဝံၤခဲလၢာ်လံ. မ့မ့ၢ်ပဝဲပဘဲကး မ့ၢ်ပအၢၣ်လီၤဝံၤလံဧါ. ပမ့ၢ်အၢၣ်လီၤဒီးတၢ်သ့ၣ်တဖၣ်အံၤ ပမၤအီၤန့ၣ်လီၤ. မၤသးဒ်သိး လၢပဟံၣ်မဲာ်ညါ ဒ်သိးပကမၤန့ၢ်လီမ့ၣ်အူအဂီၢ် ပဒိၣ်သ့ၣ်တဖၣ်ကျဲၤဝဲဒၣ်ဒီး ဟ့ၣ်လီၤဝဲဒၣ်လီမ့ၣ်အူလၢ ဒူသဝီမ့ၢ်ဂ့ၤ ဝ့ၢ်မ့ၢ်ဂ့ၤ လၢပဟံၣ်မဲာ်ညါကျဲလိၤလၢ မ့ၣ်အူတၢၢ်လိၤခဲလၢာ်လံ. ဘၣ်ဆၣ် ဟ့ၣ်လီၤဝဲဒၣ်အတၢ်ပညိၣ်လၢ ကယဲၢ်ဒူသဝီဖိကိးဂၤဒဲး ကမၤန့ၢ်ဝဲဒၣ်လီမ့ၣ်အူအဝဲန့ၣ်အဂီၢ်လီၤ. ဘၣ်ဆၣ် ပဝဲပသးလီဧါ ပတသးလီဧါ. ပမ့ၢ်သးလီဒီး ပကဘၣ်လဲၤလၢရူ ပကဘၣ်လဲၤဆှၢမံၤတၢ် ယသးလီမ့ၣ်အူ အနံၤမးပကမၤန့ၢ်. တနံၤညါအံၤ ခရံာ်အသွံၣ်ယွၤလီၤဒီးမၤန့ၢ်တၢ်လၢပဂီၢ်ခဲလၢာ်ဝံၤလံ. ဝံၤလံလၢပှၤကိးဂၤဒဲးအဂီၢ်လံ. ဘၣ်ဆၣ်မ့ၢ်နအၢၣ်လီၤတူၢ်လိာ်လၢတၢ်ဝဲအံၤမ့ၢ်ဒၣ်ယဂီၢ်လံဧါ. နမ့ၢ်အၢၣ်လီၤဒီး တၢ်ဝဲန့ၣ်န့ၣ် နမ့ၢ်ပှၤတဂၤလၢအမၤန့ၢ်ဝဲလံ. အဃိန့ၣ် ယွၤအၢၣ်လီၤတၢ်ဒီးပှၤကိးဂၤဒဲး, ပမ့ၢ်နာ်ခရံာ်ဒီး ပတတုၤဆူတၢ်ဟးဂီၤဘၣ်. မ့ၢ်ပအၢၣ်လီၤလံဧါ, ယွၤမၤတ့ၢ်တၢ်ဝံၤလံန့ၣ် မ့ၢ်ပအၢၣ်လီၤလံဧါ. ဒီးတၢ်လၢတၢ်နာ်ဒီး အလီၢ်အိၣ်စဲဃဲးလၢပကဘၣ်သ့ၣ်ညါအခီပညီလီၤတံၢ်လီၤဆဲးလီၤ. တၢ်နာ်လၢလံာ်စီဆှံအပူၤန့ၣ် တမ့ၢ်ဒ်သိးတၢ်နာ်မုၢ်ဆ့ၣ်မုၢ်ဂီၤဘၣ်. တမ့ၢ်လၢဟီၣ်ခိၣ်ဖျၢၣ်အလိၤန့ၣ် ကီၢ်ပယီၤအိၣ်ဝဲ, အဝဲန့ၣ်ပနာ်, တမ့ၢ်တၢ်နာ်ဒ်န့ၣ်စ့ၢ်မ့ၢ်ဘၣ်. တၢ်နာ်လၢလံာ်စီဆှံပူၤလၢကစၢ်ခရံာ်တဲဝဲဒၣ်န့ၣ် မ့ၢ်ဝဲဒၣ် တၢ်တမံၤန့ၣ် တၢ်အးလီၤကွံာ်ပသးလၢအဝဲအစုပူၤခဲလၢာ်လီၤ. ပတမ့ၢ်ပတၢ်လၢၤဘၣ်. ပလဲၤတၢ်လၢပတၢ်ကူၣ်တၢ်ဆးတသ့လၢၤဘၣ်. ခံမံၤတမံၤန့ၣ် တၢ်လဲၤတၢ်လၢအဝဲတၢ်ဘၣ်အသးလီၤ. ဒီးသၢမံၤတမံၤန့ၣ် ပကကနၣ်ယွၤအကလုၢ်ဒီးပိာ်အကျဲလီၤ. အဝဲန့ၣ်မ့ၢ်ဝဲဒၣ်တၢ်နာ်, တၢ်နာ်, အဝဲန့ၣ်တၢ်နာ်လၢ ကစၢ်ယွၤပာ်ဖျါဝဲဒၣ်လံာ်စီဆှံ. အဃိတနံၤအံၤ နတဲလၢနနာ်အီၤဝံၤလံဒီး မ့ၢ်နဟးနာ်တၢ်အဂုၤအဂၤဒံးဧါ, နနာ်နတၢ်ကူၣ်တၢ်ဆးဒံးဧါ, နဒိးသန့ၤနသးလၢပှၤတဂၤဂၤဒံးဧါ. နမ့ၢ်မၤဒ်န့ၣ်န့ၣ် နတထံၣ်ဘၣ်တၢ်အၢၣ်လီၤဝဲန့ၣ်လၢကစၢ်ယွၤအအိၣ်ဘၣ်, နတထံၣ်ဘၣ်ဘၣ်, နတထံၣ်ဘၣ်ဘၣ်. အဃိန့ၣ် တနံၤညါအံၤ မ့ၢ်နအၢၣ်လီၤကစၢ်ယွၤလၢယွၤဒီးပှၤကညီအမဲာ်ညါလၢ ယမ့ၢ်ပှၤတဂၤလၢ အၢၣ်လီၤခရံာ်ဒ်အမ့ၢ် တၢ်အုၣ်က့ၤခီၣ်က့ၤအကစၢ်လံဧါ. အဝဲန့ၣ်မ့ၢ်ဝဲဒၣ်တၢ်အကါဒိၣ်ကတၢၢ်လၢပတၢ်အိၣ်မူပူၤလီၤ. ပဟဲအိၣ်မူလၢဟီၣ်ခိၣ်တစိၢ်တလီၢ်ဖိ, ပမ့ၢ်မံၤဟူသၣ်ဖျါဒီး ကူၣ်ဘၣ်ကူၣ်သ့လၢဟီၣ်ခိၣ်ထဲလဲၣ်ထဲလဲၣ်ဘၣ်ဆၣ်, ပမ့ၢ်တတူၢ်လိာ်ခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်ဒီး အၢၣ်လီၤလၢယွၤဒီးပှၤကညီအမဲာ်ညါဒီး တနံၤညါအံၤဒီပုၢ်ဝဲၢ် နတၢ်အိၣ်မူ ရှုံးမးရှုံး, နရှုံးန့ၢ်အနံၤတအိၣ်လၢၤဘၣ်န့ၣ် မ့ၢ်တၢ်ကစီၣ်လၢမုၢ်ဂီၤနၣ်ရံၣ်လၢတနံၤညါအံၤ ပကလဲၤတၢ်လၢ ပှၤလၢအတစူၢ်က့ၤနာ်က့ၤဘၣ်ခရံာ်ဒ်သ့ၣ်တဖၣ် ကမ့ၢ်တၢ်ဒုးပလီၢ် ဒီးမ့ၢ်တၢ်ဒုးသ့ၣ်ညါက့ၤကဒီးအီၤအသီတဘျီန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ, ဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပတံၤသရၣ် Diamond လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ ဒီးဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ကိးဂၤဒဲး, ခီဖျိလၢယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပသ့ၣ်ညါဘၣ်လၢ ခဲက 8 နၣ်ရံၣ်န့ၣ် ပအိၣ်ဒီးတံၤသရၣ်ဒိၣ်ပီလူးထူ လၢအဒဲဟီၣ်ခိၣ် ကဘၣ်တၢ်ပာ်လီၤက့ၤအီၤ တၢ်ရဲၣ်တၢ်ကျဲၤသ့ၣ်တဖၣ်, အဃိသတးန့ၣ်ဒီး ပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါဟံၣ်ဖိဃီဖိလၢအိၣ်လီၤတဲာ်မ့ၢ်ဂ့ၤ တၢ်ရဲၣ်တၢ်ကျဲၤခဲလၢာ်ကဘၣ်လီၤဘၣ်စး, ဒ်န့ၣ်အသိး ဒ်ညီနုၢ်အသိး ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် လၢပထံပကီၢ် တၢ်အိၣ်သးသ့ၣ်တဖၣ်ခဲလၢာ်ခဲဆ့အဂီၢ်, ဒီးဒ်န့ၣ်အသိး ပှၤလၢဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဒီးလီၤဆီဒၣ်တၢ် ပအိၣ်ဒီးသီ 40 လၢတၢ်တၢ်ဘူၣ်တၢ်ဘါန့ၣ်ဒီးတဟါအံၤ, ပှၤလၢကဟံးန့ၢ်ပှၤတၢ်ရဲၣ်တၢ်ကျဲၤသ့ၣ်တဖၣ် သရၣ်မုၣ်မူဒါ ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်, ဒီးတၢ်အဂုၤအဂၤသ့ၣ်တဖၣ် လၢအလိၣ်ဒုးန့ၢ်ပသရၣ်ဒိၣ်သ့ၣ်ညါ ဒ်တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် ဘၣ်တၢ်ပာ်ဖျါထီၣ်အသိး, သရၣ်ဒိၣ်ဝဲဒၣ်ခဲကကဘါထုကဖၣ်စ့ၢ်ကီးန့ၣ်လီၤ. ဆိကတၢၢ် ပကရူသကိး လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်တၢ်သးဝံၣ် လဲၤဆူနီၢ်တဂၤဘၣ်တဂၤအတၢ်ထုကဖၣ် ဝံၤမးဒီး ပကလဲၤဆူတၢ်ထုကဖၣ်လၢပှဲၤန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤလီၤ, ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ကဘါထုကဖၣ်သကိးဃုာ်ဒီး ပကစၢ်ခရံာ်လၢအိၣ်လၢပၢ်အစုထွဲ ယွၤပကစၢ်ဧၢ, ပတစံးဘျုးနၤ ပအိၣ်တသ့ဘၣ်မ့ၢ်ဒၣ်လၢနမၤတီနကလုၢ်ခီဖျိလၢ နတၢ်အၢၣ်လီၤဒီးပဝဲသ့ၣ်တဖၣ်န့ၣ်လီၤ. နကလုၢ်ကထါသိၣ်လိပှၤလိၤလိၤ ဘၣ်ဘၣ် ဒီးရှဲရှဲလၢ နမ့ၢ်အၢၣ်လီၤကစၢ်ယ့ၣ်ၡူးခရံာ် ဒ်မ့ၢ်နတၢ်အုၣ်က့ၤခီၣ်က့ၤ ဒီးနးလၢယွၤဒုးဂဲၤဆၢထၢၣ်က့ၤအီၤလၢသးဒီး ထဲထးခိၣ်တၢ်အၢၣ်လီၤဒၣ်လဲာ် ပဝဲသ့ၣ်တဖၣ် ကစၢ်ကတဲာ်ကတီၤန့ၢ်ပှၤတၢ်အုၣ်က့ၤခီၣ်က့ၤလၢလၢပှဲၤပှဲၤလံန့ၣ်လီၤ. ပဝဲသ့ၣ်တဖၣ်ပဟ့ၣ်တၢ်အၢၣ်လီၤအိၣ်အကလုာ်ကလုာ်လီၤ. ပမၤဟးဂီၤစ့ၢ်ကီးအီၤတဘျုးခါလံဒၣ်လဲာ်န့ၣ်လီၤ. ဆူညါ တနံၤညါအံၤဒ်ကစၢ်အကလုၢ်ကထါသိၣ်လိပှၤအသိး, တၢ်အၢၣ်လီၤလၢကစၢ်ယွၤ, ယွၤအတၢ်အၢၣ်လီၤဒီးပှၤတဆီတလဲ တဃၣ်ဒူချၢအသးအသိးန့ၣ်, ပကပာ်လုၢ်ပာ်ပှ့ၤက့ၤ တၢ်လၢပအၢၣ်လီၤလၢကစၢ်ယွၤအမဲာ်ညါ, ဒ်ကစၢ်ယွၤလၢအမ့ၢ်ကစၢ်လၢအမၤတီအကလုၢ်, ဒီးတလဲၤသဒၣ်အတၢ်အၢၣ်လီၤနီတဘျီဃီ သိၣ်လိပှၤတနံၤအံၤ ပကဂဲၤဆၢထၢၣ်လၢ ကစၢ်အတၢ်အၢၣ်လီၤအပူၤ, လၢအဝဲဒၣ်အတၢ်မ့ၢ်တၢ်အဃိ ပကမ့ၢ်ဃုာ်တၢ်ဒီးအီၤန့ၣ်လီၤ. ပစံးဘျုးနၤဒိၣ်မး လၢနအၢၣ်လီၤတၢ်ဒီးပှၤ, လၢနဘျုးနဖှိၣ်သီအိၣ်ကတဲာ်ကတီၤသးကိးဂီၤဒဲး, ဒီးနမၤတီနကလုၢ်လီၤတံၢ်လီၤဆဲးအဃိ ပထံၣ်ဘၣ်မုၢ်ဂီၤအသီတဘ့ၣ် ပှဲၤဒီးတၢ်ဆိၣ်ဂ့ၤဆိၣ်ဝါ, ပှဲၤဒီးကစၢ်အဘျုးအဖှိၣ်အဃိ တၢ်ဘျုးတၢ်ဘျုးတၢ်ဘျုးဒိၣ်မးလီၤ. ဒီးနကလုၢ်ကထါအၢၣ်လီၤစ့ၢ်ကီးတၢ်ဒီးပှၤလၢ မုၢ်တနံၤအံၤ ယွၤတ့လီၤ လၢပဝဲသ့ၣ်တဖၣ် ပကသူၣ်ဖှံသးညီအဂီၢ်န့ၣ်လီၤ. အဃိကစၢ်သးဘိယွၤဧၢ, တၢ်ဝံတၢ်ယိးသ့ၣ်တဖၣ်လၢအိၣ်ဒီးပှၤလၢတဒုးသးခုပှၤဒၣ်လဲာ်, နအၢၣ်လီၤစ့ၢ်ကီးတၢ်ဒီးပှၤ လၢကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤအဃိ, ကစၢ်ဧၢ, ထဲနတၢ်အၢၣ်လီၤသ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ် တၢ်လၢပကထိၣ်သတြီၤအီၤ, တၢ်လၢတၢ်လီၤဖျဲၣ်လီၤဟိတအိၣ်နီတထံၣ်ဘၣ်, ဘၣ်ထွဲလိာ်သးကိးထံၣ်ဒဲးဒီးပဝဲသ့ၣ်တဖၣ်ဒီး နတၢ်အၢၣ်လီၤလီၤလီၤဆီဆီသ့ၣ်တဖၣ်လၢလံာ်စီဆှံပူၤန့ၣ် မ့ၢ်ဒၣ်လၢပဂီၢ်လီၤ. မ့ၢ်ဒၣ်လၢပဂီၢ်လီၤ. ဒီးလံာ်စီဆှံအတၢ်အၢၣ်လီၤခဲလၢာ်န့ၣ် ပမ့ၢ်နာ်လၢမ့ၢ်ဒၣ်ယွၤအၢၣ်လီၤတၢ်လၢပဂီၢ်ဒ်န့ၣ်, တနံၤညါအံၤ ပှၤလၢကစၢ်ယွၤပာ်ပနီၣ်န့ၣ် ပှၤကညီမၤဒ်လဲၣ်ဒ်လဲၣ် ဘျးအီၤတန့ၢ်ဘၣ်. အဂ့ၢ်ဒ်လဲၣ်, ပဝဲသ့ၣ်တဖၣ်အံၤ ပမ့ၢ်ပှၤလၢအထီၣ်ထီန့ၢ်ပှၤဟီၣ်ခိၣ်ဖိသ့ၣ်တဖၣ် လၢပမ့ၢ်ပှၤသ့ၣ်တဖၣ်လၢကစၢ်ယွၤအၢၣ်လီၤတၢ်ဒီးပှၤ, လၢပမ့ၢ်ပှၤတၢ်အၢၣ်လီၤဖိ လၢကစၢ်ယွၤဒုးန့ၢ်သါအီၤတၢ်န့ၢ်သါအဃိန့ၣ်လီၤ. ကစၢ်သးဘိယွၤဧၢ, ပတသးခု ပဝဲသ့ၣ်တဖၣ် ပသုတအိၣ်တဂ့ၤ. တနံၤညါအံၤ ပနၢ်ဟူတၢ်သးခုကစီၣ်လၢပကသးခု. အဃိန့ၣ် တနံၤညါအံၤ နဒုးထူၣ်ဖျဲးပှၤ ဒီးနဟ့ၣ်ပှၤတၢ်လၢတၢ်ပှဲၤစ့ၢ်ကီး မ့ၢ်ဒၣ်လၢကစၢ်ယွၤအကလုၢ်တီအဃိ ပမ့ၢ်တၢ်ခဲအံၤန့ၣ် မ့ၢ်ဒၣ်လၢအဝဲအဃိန့ၣ်လီၤ. အါတက့ၢ် ဖဲပဘါထုကဖၣ်န့ၣ် ပတဒိးသန့ၤပသးလၢတၢ်အၢၣ်လီၤဘၣ်. မ့မ့ၢ်တခီ ပဒိးသန့ၤလၢပတၢ်သးလီအဖီခိၣ်အဃိ တနံၤအံၤပျၢ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်လၢကတြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ်, ဒီးတနံၤအံၤတၢ်ဘၣ်ကစၢ်ယွၤအသးဒ်လဲၣ်, ဒုးနၢ်ပၢၢ်ပှၤလၢပကဘၣ်ဘါထုကဖၣ်, ဒ်တၢ်ဘၣ်ကစၢ်ယွၤအသးလိၤလိၤန့ၣ်တက့ၢ်. နကလုၢ်ကထါဒုးအၢၣ်လီၤတၢ်ဒီးပှၤလီၤတံၢ်လီၤဆဲးလီၤ. နမ့ၢ်လဲၤလၢတၢ်ဘူၣ်တၢ်ဘါအလီၢ်, လၢနသးပူၤနမ့ၢ်သ့ၣ်နီၣ်ထီၣ်က့ၤ နဒီပုၢ်ဝဲၢ်ပာ်ဒ့ၣ်ပာ်ကမၣ်နၤဒီး ပာ်တ့ၢ်နတၢ်လုၢ်, ဒီးမၤဘၣ်လိာ်က့ၤနသး ဝံၤမးဟဲက့ၤ. အဃိတနံၤညါအံၤသးလၢအက့ၢ်, သးလၢအစၢဃာ်တၢ်, သးလၢအတနာ်ကစၢ်ယွၤလ့ၤတံၢ်လ့ၤတီၤသ့ၣ်တဖၣ် မ့ၢ်အိၣ်ဒီးတနံၤညါအံၤ ပအၢၣ်လီၤပသးဒူဒူလၢကစၢ်မဲာ်ညါ ပတထီၣ်ဘးဘၣ်. အဃိပတၢ်တထီၣ်ဘးအံၤ ပတၢ်နာ်တလၢတပှဲၤအံၤ ပဟ့ၣ်လၢကစၢ်ယွၤ လၢနကမၤလၢပှဲၤပှၤ ဒ်နမၤတၢ်မျးကယၤပှဲၤပှဲၤကသ့ကန့ၢ်အဂီၢ်လီၤ. ပသ့ၣ်နီၣ်ဘါထုကဖၣ်လီၤလီၤဆီဆီ တနံၤညါအံၤ ပတံၤသရၣ်ဒိၣ်ပီလူးထူ တၢ်ပာ်လီၤက့ၤဒဲဟီၣ်ခိၣ်လၢဂီၤခီ 8 နၣ်ရံၣ် ဘၣ်တၢ်ကမၤအီၤလၢပကူ အဝဲသရိာ်ကစၢ်သးဘိယွၤဧၢ, တၢ်ခဲလၢာ်ပအးလီၤဆူလၢနၤ, ဆိၣ်ဂ့ၤဘၣ်ဟံၣ်ဖိဃီဖိ လၢအိၣ်လီၤတဲာ်သ့ၣ်တဖၣ်ခဲလၢာ်န့ၣ်တက့ၢ်. အဒိၣ်ကတၢၢ်ကစၢ်သးဘိယွၤဧၢ, မၤပှဲၤက့ၤ အတၢ်လီၤဟိသ့ၣ်တဖၣ် ခီဖျိလၢနတၢ်အဲၣ်န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, သးအိၣ်ဘါထုကဖၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ကစၢ်သးဘိယွၤဧၢ, ပအိၣ်ဒီးပဒီပုၢ်ဝဲၢ်မုၣ်ကဘျၣ်ဖဲ အဝၤသးဘိ အဝဲဒၣ် March 1 သီ ကဘၣ်လဲၤဒိးပျးအသးန့ၣ်လီၤ. ပအးလီၤလၢကစၢ်စုပူၤ, အဂ့ၢ်ဒ်လဲၣ် နမ့ၢ်ကစၢ်တဂၤလၢမၤဆိတၢ်, ဒီးပအးလီၤဆိတၢ်လၢကစၢ်ယွၤစုပူၤလီၤ. ပတံၤလၢ်တ့ၢ် ကစၢ်သးဘိယွၤဧၢ, တၢ်ဆူးတၢ်ဆါလၢမၤတံာ်တာ်အီၤခဲလၢာ်စ့ၢ်ကီး, ပဝဲသ့ၣ်တဖၣ်ပဘၣ်တဲတၢ်မနုၤတၢ်ဆါဒၣ်လဲာ် ပတဲတဘၣ် တၢ်ကသံၣ်ကသီမးတထံၣ်န့ၣ်, အဃိကစၢ်သးဘိယွၤဧၢ, မ့ၢ်ဒၣ်ပအးလီၤလၢကစၢ်ယွၤကမၤဘျါက့ၤအီၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဖိမုၣ်ဆၢန့ၢ်သးမူ အဝဲဒၣ်ကဒိးန့ၢ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးအဝဲဒၣ်အကိၣ်ဆူၣ်ချ့က့ၤ ပဖိမုၣ်ဒလံနၤဖိ လၢဘၣ်အိၣ်ထံလၢအကပၤစ့ၢ်ကီး ပအးလီၤလၢကစၢ်ယွၤစုပူၤ, ယွၤပကစၢ်ဧၢ, ဆိၣ်ဂ့ၤဘၣ်လီၤဆီဒၣ်တၢ် ပှၤဘၣ်ဆူးဘၣ်ဆါသ့ၣ်တဖၣ်လၢအိၣ်လၢဟံၣ်ဃီသ့ၣ်တဖၣ်, လၢတၢ်ဆါဟံၣ်သ့ၣ်တဖၣ်, တနံၤညါအံၤ မ့မ့ၢ်လၢအဝဲသ့ၣ်အတၢ်ဂံၢ်စၢ်ဘါစၢ်အဃိမ့ၢ်ဂ့ၤ, မ့မ့ၢ်လၢ ယွၤအလၤကပီၤအဂီၢ်မ့ၢ်ဂ့ၤ, တၢ်ခဲလၢာ်လၢကစၢ်ယွၤမၤတၢ်န့ၣ် ပဝဲသ့ၣ်တဖၣ် ဟ့ၣ်ပှၤတၢ်နာ်လၢ မ့ၢ်ဒၣ်ကစၢ်ယွၤအလၤကပီၤ ခီဖျိလၢပဝဲသ့ၣ်တဖၣ် ပလဲၤတၢ်ဒီးအီၤလီၤန့ၣ် ဒုးနၢ်ပၢၢ်ပှၤန့ၣ်တက့ၢ်. ပဘါထုကဖၣ် ဒိသူၣ်ဒိသး လီၤဆီဒၣ်တၢ်ပှၤလၢကလံၤဒိအီၤသ့ၣ်တဖၣ် ကစၢ်သးဘိယွၤဧၢ, ဘါထုကဖၣ်လီၤ. ပဝဲပမူပဒါ လၢတၢ်အဲၣ်ဘၣ်အဝဲသ့ၣ် မ့ၢ်ဒၣ်တၢ်လၢပမၤအီၤသ့, ပဘါထုကဖၣ်လီၤ. ကစၢ်ယွၤအတၢ်အၢၣ်လီၤ တၢ်လၢပမၤတသ့သ့ၣ်တဖၣ်န့ၣ် အဝဲဒၣ်ကမၤဝဲဒၣ်အဃိ တနံၤအံၤနတၢ်အၢၣ်လီၤ လၢအိၣ်ဒီးပှၤသ့ၣ်တဖၣ်အံၤ ပဟဲစိာ်ဝဲဒၣ်ပှၤဘၣ်ဆူးဘၣ်ဆါလီၤဆီကလံၤဒိအီၤသ့ၣ်တဖၣ်, ပတံၤသ့ၣ်ခိၣ်ဖးဝ့ၢ်ဖိ အဝဲဒၣ်ဘၣ်ဆါ 2 နံၣ်ဘျဲၣ်လံ, ပမၤဘီလ့ၣ် အိၣ်လၢ 4 နံၣ်ဃၣ်ဃၣ်လံ, ညါတစဲးထူမိၢ် ကလံၤဖၠးအီၤယံာ်လံ, မၤဖီနၢမူ ဆိၣ်ဂ့ၤဘၣ်အီၤ မၤဘျါက့ၤတၢ်ဆူးတၢ်ဆါ, ဒ်န့ၣ်အသိး ပညါသရၣ်မုၣ်အမူဆဲးအပၢ်အဂီၢ်မ့ၢ်ဂ့ၤ, ဒ်န့ၣ်အသိး ခူၣ်ဖီအဖုမ့ၢ်ဂ့ၤ, ပတံၤအဲၣ်ဝါအဂီၢ်မ့ၢ်ဂ့ၤ, မၤနီၣ်ဒ့ၣ်အဂီၢ်မ့ၢ်ဂ့ၤ, ကိၣ်လိၣ်အမိၢ်အဂီၢ်မ့ၢ်ဂ့ၤ, ဒ်န့ၣ်အသိး ဒီပုၢ်ဝဲၢ် Sharon Price ဒီးမိၢ်ဝၤခံဂၤမ့ၢ်ဂ့ၤ, တကးဒံးဘၣ်ကစၢ်သးဘိ ဒီပုၢ်ဝဲၢ်ခွါကဲကဲ တနံၤညါအံၤမ့ၢ်ပှၤသ့ၣ်တဖၣ်လၢကလံၤဒိအီၤ, ဒီးပဝဲသ့ၣ်တဖၣ် ပလဲၤဆ့ၣ်နီၤလၢအကပၤအိၣ်ဒၣ်ပဆ့ၣ်နီၤလီၤ. ဒီးတၢ်လၢပမၤသ့ပဘါထုကဖၣ်လီၤ. ကစၢ်သးဘိယွၤ တနံၤအံၤမၤမူထီၣ်က့ၤနတၢ်အၢၣ်လီၤ လၢကဒုးဆူၣ်ထီၣ်က့ၤ တၢ်စူၢ်တၢ်နာ်လၢယွၤအလၤကပီၤကအိၣ်ဖျါထီၣ်က့ၤ, တနံၤညါအံၤခီဖျိလၢအပျဲၢ်အဘီၣ်သ့ၣ်တဖၣ် ပာ်ဖှိၣ်ဘါထုကဖၣ်အသးအဃိန့ၣ် ပှၤလၢကလံၤဒိအီၤသ့ၣ်တဖၣ် အိၣ်ဆူၣ်အိၣ်ချ့ထီၣ်က့ၤအထူၣ်အဖျးသ့ၣ်တဖၣ် ဘၣ်လီၢ်ဘၣ်စးက့ၤ ပမ့ၢ်နၢ်ဟူ တနံၤညါအံၤခီဖျိလၢပဘါထုကဖၣ်အဃိန့ၣ် ပသုတပာ်ထီၣ်ထီဘၣ်ပသးတဂ့ၤ, တၢ်ခဲလၢာ်မ့ၢ်လၢယွၤအတၢ်အၢၣ်လီၤလၢပှဲၤအဃိန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပှၤလၢဘၣ်ကွၢ်ဆၢၣ်မဲာ်ဒီးသးတၢ်ဆါလၢတၢ်မုၢ်လၢ်လၢာ် လီၤဆီဒၣ်တၢ် cancer တၢ်ဆူးတၢ်ဆါ, ဝဲၢ်ခွါကိၣ်ဆၣ်ပၢ ကစၢ်သးဘိယွၤဧၢ, အဝဲဒၣ်ဘၣ်အိၣ်လၢတၢ်ဆါဟံၣ်ခီဖျိလၢအသူၣ် cancer, ဒ်န့ၣ်အသိးကစၢ်သးဘိယွၤဧၢ, ပဝဲၢ်ခွါထူစီ အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, ဒီးကစၢ်သးဘိယွၤဧၢ, တနံၤညါအံၤပှၤမၤဘျါက့ၤတၢ်န့ၣ် တမ့ၢ်ကသံၣ်ဘၣ်, မ့ၢ်ကစၢ်ယွၤ ဒ်န့ၣ်အသိး ပှၤလၢအဘၣ်ကွၢ်ဆၢၣ်မဲာ်ဒီး cancer ဒီးဘၣ်ဆဲးဝဲဒၣ် chemo သ့ၣ်တဖၣ်, ပဒီပုၢ်ဝဲၢ်စီၤလွ့ၣ် အဝဲဒၣ်ဘၣ်အိၣ်ကသံၣ်အကိးယူၢ် cancer တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်, ဘၣ်ဆၣ်မ့ၢ်နဖိလၢနတၢ်အၢၣ်လီၤလၢပှၤလၢအဃ့ထီၣ်တၢ်လၢနၤအဃိ, တံၤမ့ၢ်ဆွ့မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ် သရၣ်ဒိၣ်ထံမုၣ်အဖိမုၣ်လၢဘၣ်ဆဲးခံမိၢ်, သရၣ်မုၣ်မုၣ်တြီၤလၢဘၣ်ဆဲးဝဲဒၣ်ခံမိၢ်, တကးပဒီပုၢ်ဝဲၢ်အ့သံးလၢဘၣ်ဆဲးခံမိၢ်, ပဒီပုၢ်ဝဲၢ်လၢကဲဒိၣ်အဂီၢ်မ့ၢ်ဂ့ၤ, ပတံၤကွဲးဒိၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိး ကစၢ်သးဘိယွၤဧၢ, ပဒီပုၢ်ဝဲၢ်ဘ့ၣ်ဘံစ့လၢဘၣ်ကွၢ်ဆၢၣ်မဲာ်တၢ်ဆါအံၤမ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, တနံၤညါအံၤကယဲၢ်မ့ၢ်ပှၤလၢအဘၣ်ဆူးဘၣ်ဆါ cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်, ပဝဲသ့ၣ်တဖၣ် လၢကစၢ်ခရံာ်အမံၤန့ၣ် ပ cancel ကွံာ်အဝဲသ့ၣ်တၢ်ဆူးတၢ်ဆါခဲလၢာ်, ပထုးကွံာ်အဝဲသ့ၣ်တၢ်ဆူးတၢ်ဆါခဲလၢာ်, သ့ဝဲဒၣ်လၢနကလုၢ်နတၢ်အၢၣ်လီၤလီၤ. နမ့ၢ်ကစၢ်တဂၤလၢပျၢ်ပတၢ်သရူးမးဒီး စိာ်ကွံာ်တၢ်ဆူးတၢ်ဆါကိးအမံၤဒဲးအကျါန့ၣ် cancer တၢ်ဆူးတၢ်ဆါပာ်လံ, ပအၢၣ်လီၤဒီးပနာ်လၢလၢပှဲၤပှဲၤလီၤ. တကးဒံးဘၣ်လၢပသိးပကျါက့ၤပဝဲလၢအဘူၣ်ထီၣ်ဘါထီၣ်နၤသ့ၣ်တဖၣ်, ပှၤတနီၤ အိၣ်ဒီးတၢ်ဆူးတၢ်ဆါလၢအမ့ၢ်ဒၣ်စံးဆၢသံးဆၢ အိၣ်ဒီးနလိအါနဲသ့ၣ်တဖၣ် ပတံၤအဲၣ်ထံကီၢ်ပၢ်ဒီမါဝၤခံဂၤနကဆိၣ်ဂ့ၤအီၤ, ဒီးဆိၣ်ဂ့ၤဘၣ်စ့ၢ်ကီးဒံး ပညါစ့သၣ်အဝၤသးဘိ, ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသံးဆၢ ပဒီပုၢ်ဝဲၢ်တ့ၢ်တ့ၢ်နွဲၣ်အဂီၢ်မ့ၢ်ဂ့ၤ, ပဒီညါထူဝါအဂီၢ်မ့ၢ်ဂ့ၤ, တကးဒံးဘၣ်ပသရၣ်ဒိၣ်ယိၤသး, တကးဒံးဘၣ်ပတံၤသရၣ်ဒိၣ်လၢကစီၣ်ထူ ဒီးပတံၤသရၣ်ဒိၣ်ပနါဒိၣ်အဂီၢ်မ့ၢ်ဂ့ၤ, ဒီးဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်သရၣ်ဒိၣ်ဖဲလၢၢ်မူ, ဒီးဆိၣ်ဂ့ၤဘၣ်ပမၤမူအ့ထူအဝၤသးဘိမ့ၢ်ဂ့ၤ, ပတံၤအကီၢ်မူပၢ် တံၤတဝါလ့ပၢ်သ့ၣ်တဖၣ်, ညါသရၣ်မုၣ်အ့ဆူၣ်အဂီၢ်မ့ၢ်ဂ့ၤ, ညါစၢ်လၢထူမိၢ်, တကးဒံးဘၣ်ကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်ကယဲၢ်မ့ၢ်ပှၤလၢအဘၣ်ကွၢ်ဆၢၣ်မဲာ်ဒီး စံးဆၢသွံၣ်ဆၢ ဒီးအနလိအါနဲသ့ၣ်တဖၣ်ခဲလၢာ် ပဟ့ၣ်လၢကစၢ်ယွၤ, လၢကစၢ်ယွၤကမၤဘျါက့ၤတၢ်ဆါန့ၣ်လီၤ. တနံၤညါအံၤ လၢအဝဲသ့ၣ်တဖၣ်အဂီၢ်, တၢ်လၢပမၤအီၤသ့ မ့ၢ်ပဟဲစိာ်လၢကစၢ်ယွၤအမဲာ်ညါလံန့ၣ်လီၤ. ကစၢ်သးဘိယွၤဧၢ, မၤဘျါက့ၤအဝဲသ့ၣ်တဖၣ်တၢ်ဆူးတၢ်ဆါခဲလၢာ်စ့ၢ်ကီးန့ၣ်တက့ၢ်. တကးဒံးဘၣ်ကစၢ်သးဘိယွၤ ပအိၣ်စ့ၢ်ကီးပဒီပုၢ်ဝဲၢ်တနီၤ လၢဘၣ်သ့ဝဲဒၣ်အကလံၤမ့ၢ်ဂ့ၤ, ခဲလၢာ်ပဟ့ၣ်လၢကစၢ်ယွၤ, ယွၤပကစၢ်ဧၢ, လီၤဆီဒၣ်တၢ် ပုၢ်ဒ့မုၣ်ဆံးစၢ်ဖီအဂီၢ်မ့ၢ်ဂ့ၤ, ပတံၤသ့ၣ်ခိၣ်မူဒံးသ့ၣ်တဖၣ်, ဒီးပတံၤဝါန့ၣ်ဖီသ့ၣ်အီၤသ့ၣ်ဘၣ်သ့ကလံၤတနွံခံဘျီခံဘျီသ့ၣ်တဖၣ်, ဒ်န့ၣ်အသိးကစၢ်သးပတံၤန့ၣ်ဘျုး, အဝဲဒၣ်ဒ်ကစၢ်ယွၤအဘျုးအဖှိၣ်အဃိ ကဒိးန့ၢ်ဘၣ်ကလံၤအသီအဃိပသးခု, ဒီးပဒီပုၢ်ဝဲၢ်ၡဝ့နၢ် အဝဲဒၣ်အကလံၤတဂ့ၤဘၣ် ဖံစ့, ဒ်န့ၣ်အသိးပတံၤအ့စတၢ်စ့ပာ် အဝဲစ့ၢ်ကီးအကလံၤတခီပၤလၢာ်အိၣ်, မၤတၢ်မျၢ်ပှဲၤမူပနၢ်ဟူလၢအဝဲဒၣ် တၢ်အပူၤ တၢ်လၢအပူၤလၢာ်သ့ၣ်တဖၣ်ဒိၣ်ထီၣ်ဝဲဒၣ်အဃိ ဘါထုကဖၣ်လၢကစၢ်ကမၤဘျါက့ၤဒီးဟ့ၣ်က့ၤ တၢ်စိတၢ်ကမီၤဟဲခီဖျိသးလၢနၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, တနံၤညါအံၤ လီၤဆီဒၣ်တၢ် ပသ့ၣ်နီၣ်ဘါထုကဖၣ်သူၣ်က့သးပှၢ်သ့ၣ်တဖၣ် လၢအိၣ်လၢပဟံၣ်ပဃီ, လၢပတၢ်ကရၢကရိအဂီၢ် ပသ့ၣ်နီၣ်ဆၢဂ့ၤဆၢဝါအဝဲသ့ၣ်လီၤ. နကလုၢ်ကထါအၢၣ်လီၤတၢ်ဒီးပဝဲသ့ၣ်တဖၣ် မ့ၢ်တၢ်လၤတၢ်ကပီၤလၢပဝဲသ့ၣ်တဖၣ်ပဂီၢ်အဃိ, ခီဖျိအဝဲသ့ၣ်တၢ်ဆၢဂ့ၤ, ခီဖျိလၢအဝဲသ့ၣ်တၢ်ဘါထုကဖၣ်လၢပဂီၢ်, ကစၢ်သးဘိယွၤဧၢ, အဖိအလံၤသ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါ, ဆိၣ်ဂ့ၤဖံခါရံၣ်ဖိ, ဖံမုၣ်ဝါ, ဖံထူဂ့ၤအဂီၢ်မ့ၢ်ဂ့ၤ, ဒီးပဒီပုၢ်ဝဲၢ်သးမုာ်အမိၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ပဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်ဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤဖိကစၢၢ်ပၢ်အဂီၢ်မ့ၢ်ဂ့ၤ, ဒီးတကးဒီး ကၠံပၢ်အဂီၢ်မ့ၢ်ဂ့ၤ, ဖံဆါအဂီၢ်မ့ၢ်ဂ့ၤ, ဖံအ့ဖြ့ၣ်မိၢ်, ဒီးဖုသးရဘီပၢ်, ဆိၣ်ဂ့ၤဘၣ်စ့ၢ်ကီးဖံမ့ရံၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီကလုာ်ထူဖံမ့ၢ်ဂ့ၤ, ဖံအဲၣ်လၣ်ဖီမိၢ်အဂီၢ်မ့ၢ်ဂ့ၤ, ဖီစီဖံအဂီၢ်မ့ၢ်ဂ့ၤ, ဒ်န့ၣ်အသိးဖုသရၣ်တၢ်မျၢ်ဘီ, တံၤသ့ၣ်ခိၣ်ဖးလ့မုၢ်ပှၢ်ပိာ်မုၣ်, ဒီးတကးဒံးဘၣ်သူၣ်က့သးပှၢ်လၢအိၣ်ဒီးပဝဲသ့ၣ်တဖၣ် ဖံလါစ့အဂီၢ်, ဒ်န့ၣ်အသိးဖု Reverend စီဘီသ့ၣ်တဖၣ်, ဒီးသူၣ်က့သးပှၢ်လၢအိၣ်လၢပသိးပကျါသ့ၣ်တဖၣ် ခဲလၢာ်ပဘါထုကဖၣ် လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢအကြၢးဒီးအဝဲသ့ၣ်တဖၣ်, ဒီးကစၢ်သးဘိယွၤဧၢ, ကထံၣ်ဘၣ်ဒံးအဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒံး လီၤဆီဒၣ်တၢ် ထံကီၢ်တဘ့ၣ်အံၤ လၢကစၢ်ပာ်လီၤပှၤလၢ ကစၢ်ကဆီတလဲ ကစၢ်အတၢ်ရဲၣ်တၢ်ကျဲၤသ့ၣ်တဖၣ် ခီဖျိတနံၤအံၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အတၢ်သန့ၤသးလၢကစၢ်ယွၤအဃိ, ထံကီၢ်လၢအပှဲၤဒီးတၢ်ခံး, ထံကီၢ်လၢပှၤတစူၢ်က့ၤတနာ်က့ၤပၢတၢ်အံၤ, တနံၤ ကစၢ်သးဘိကမ့ၢ်က့ၤပှၤစူၢ်က့ၤနာ်က့ၤ ပှၤသ့ၣ်ညါကစၢ်ယွၤပၢက့ၤတၢ် ဒီးဒ်လၢမူခိၣ်သိးတၢ်ကမၤအသးလၢထံကီၢ်တဘ့ၣ်အံၤအပူၤ, ဆိၣ်ဂ့ၤဒီးမၤစၢၤပှၤလၢဘၣ်ဖီၣ်ဃာ်စၢဃာ်သ့ၣ်တဖၣ်ကထူၣ်ဖျဲးထီၣ်က့ၤ, ဒီတဒၢခူအဝ့ၢ်အိၣ်သ့ၣ်တဖၣ်လၢတၢ်မၤနၢၤမၤဃၣ်, ဒီးတၢ်ဖီၣ်ဃာ်စၢဃာ်သ့ၣ်တဖၣ်ခဲလၢာ်န့ၣ်တက့ၢ်. ဒီတဒၢတၢ်အိၣ်တၢ်ဆိးလီၢ်သ့ၣ်တဖၣ် ခီဖျိသုးမုၢ်ဒိၣ်သ့ၣ်တဖၣ် အတၢ်မၤတံာ်တာ်လီၤဆီအပှၤကလုာ်ပှၤကညီလၢကစၢၢ်ခိၣ်ကျိတၢ်သ့ၣ်တဖၣ်အဂီၢ် ဘါထုကဖၣ်လီၤ. သ့ၣ်နီၣ်ဆၢဂ့ၤဆၢဝါဘၣ်ဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢဒဲကဝီၤလၢမ့ၣ်အူမၤတံာ်တာ်အဝဲသ့ၣ်တဖၣ်ဒီး တုၤခဲအံၤတၢ်ဘၣ်လီၢ်ဘၣ်စးက့ၤခဲလၢာ်တအိၣ်ဒံးဘၣ်သ့ၣ်တဖၣ် ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဒီပုၢ်ဝဲၢ်လၢကစၢၢ်ခိၣ်ကျိတၢ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး ဒီးတၢ်သုးလီၢ်သုးကျဲခီဖျိလၢသုးမုၢ်ဒိၣ်သ့ၣ်တဖၣ် ထီၣ်ဘးကျဲ ဒီးတကးတၢ်အီၣ်တၢ်အီ တၢ်ကီတၢ်ခဲသ့ၣ်တဖၣ်ခဲလၢာ် ကစၢ်ဘါထုကဖၣ်အါလီၤလၢကစၢ်စုပူၤန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနမ့ၢ်ကစၢ်တဂၤလၢတလဲၤသဒၣ်ပတၢ်ထုကဖၣ်ဘၣ်ဒီး ပနာ်လၢကစၢ်စု ကယာ်ထီၣ်သး ကတလၤထီၣ်သးလၢအဝဲသ့ၣ်တဖၣ်ဒီး ကစၢ်အဝဲသ့ၣ်ကထံၣ်အါဒီးကစၢ်တၢ်ဘျုးတၢ်ဖှိၣ်ကသ့အီၤမၤစၢၤဘၣ်န့ၣ်တက့ၢ်. ပပှၤကလုာ်ပှၤကညီကပာ်ဒိၣ်ကစၢ်ယွၤအါန့ၢ်ပာ်ဒိၣ်တၢ်ခဲလၢာ်စ့ၢ်ကီးန့ၣ်တက့ၢ်. ဆိတၢ်ဖံးတၢ်မၤကျိၤကွာ် လၢမ့ၢ်သ့ၣ်ဝၣ်ကဆီတၢ်ဖံးတၢ်မၤ ဆိဘၣ်ပတံၤသ့ၣ်ကိၣ် ဘံၣ်ထိကဆီဒုကအိၣ်ဆူၣ်အိၣ်ချ့တက့ၢ်. ဒီးတၢ်ကထံၣ်က့ၤဂ့ၤဂ့ၤဘၣ်ဘၣ်ဒီး ကဒိကနၣ်က့ၤတၢ် ဒီးပှၤလၢအမၤသ့ၣ်ဝၣ်ကဆီတၢ်ဖံးတၢ်မၤမ့ၢ်ဂ့ၤ, ထူစံၣ်ကွၢ်ကၢ ဆီၣ်ကရၢၢ်တၢ်ဖံးတၢ်မၤ, ပှၤလၢအမၤပဒိၣ်တၢ်ဖံးတၢ်မၤသ့ၣ်တဖၣ်, NGO တၢ်ဖံးတၢ်မၤ, company တၢ်ဖံးတၢ်မၤ, လဲၤဖံးလဲၤမၤလၢထံဆၢကီၢ်ဆၢ ဒီးတနီၤကဒီးလၢထံအကီၢ် တနီၤကဟဲက့ၤ တၢ်ခဲလၢာ်ဘါထုကဖၣ်, ဒီးပှၤလၢတနံၤအံၤစးထီၣ်တၢ်ဖံးတၢ်မၤ လၢတၢ်နီၣ်သိလ့ၣ် ဒီးတၢ်မၤနီၣ် taxi သ့ၣ်တဖၣ်ခဲလၢာ်စ့ၢ်ကီး ဒီတဒၢဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်မိၢ်လၢအိၣ်ဟူးအိၣ်သါသ့ၣ်တဖၣ် ဒီပုၢ်ဝဲၢ် Victoria အဂီၢ်မ့ၢ်ဂ့ၤ, သရၣ်မုၣ် Noreen မ့ၢ်ဂ့ၤ, ဒီပုၢ်ဝဲၢ်မုၣ်ဝ့ၤဝီၤဖီအဂီၢ်မ့ၢ်ဂ့ၤ, ဖံဝဲကၠံဖိမုၣ်အဂီၢ်မ့ၢ်ဂ့ၤ, နီၢ်ကနဲအဂီၢ်မ့ၢ်ဂ့ၤ ဘါထုကဖၣ်ဆၢကတီၢ်ဘၣ်ကဆံးစၢ်ဂ့ၤဂ့ၤဘၣ်ဘၣ်ပှဲၤဒီးတၢ်ဂံၢ်တၢ်ဘါအဂီၢ်ဘါထုကဖၣ်လီၤ. ကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါဒီးနၢ်ဟူကစၢ်ယွၤအတၢ်အၢၣ်လီၤ လၢအမၤတီကလုာ်အံၤ, တနံၤညါအံၤလၢမၤတီဝဲဒၣ်ဒီးပဝဲသ့ၣ်တဖၣ်အံၤ ပကမၤတီပတၢ်လဲၤတၢ်ဒီးနၤခီဖျိတၢ်အၢၣ်လီၤ လၢပအၢၣ်လီၤထွဲတ့ၢ်လံလၢပကမူန့ၢ်ကစၢ်သးဘိယွၤဧၢ, တနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢဒုးသးခုမးကစၢ်ယွၤလၢပှၤလၢအတီဒီးတၢ်အၢၣ်လီၤ ကသ့အဂီၢ်မၤစၢၤဘၣ်ပှၤ, ဆိၣ်ဂ့ၤဘၣ်တံၤသးဒဲ လၢတၢ်အံၤခီတနံၤညါအံၤကဘၣ်ဆိၣ်ဂ့ၤလၢနၤ, တကးဒံးဘၣ်ဆိၣ်ဂ့ၤဘၣ်ယွၤအပှၤဂီၢ်မုၢ်ကိးဂၤဒဲး, ဟံၣ်ဖိဃီဖိကိးဒူၣ်ဒဲးလၢအိၣ်လၢကစၢ်ယွၤအမဲာ်ညါလၢဘူၣ်ထီၣ်ဘါထီၣ်ကစၢ်ယွၤ, တနီၤဒုးကမ့ၢ်လၢသရိာ်စိမိၤပူၤ, တနီၤလၢ Zoom meeting ပူၤ, တနီၤကမ့ၢ်လၢ line program ဆွ့ခဲလၢာ်ခဲဆ့လီၤ. ဆိၣ်ဂ့ၤဘၣ်ပုၢ်သ့ၣ်တဖၣ်လၢတီခိၣ်ရိၣ်မဲဒီး ရၤလီၤတၢ်သးခုကစီၣ်ခီဖျိလၢအဝဲသ့ၣ်တဖၣ်တၢ်လၢ်လၢန့ၢ်သါလၢစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, သရၣ်ဟ့ၣ်သါလၢတဂီၤညါအံၤ ပၢလီၤဆ့ၣ်နီၤမ့ၢ်ဂ့ၤ, တနံၤညါယွၤအပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးအမိၢ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ဒီးအဒိၣ်ကတၢၢ်တနံၤညါအံၤကစၢ် ပတၢ်လုၢ် ပတၢ်ပာ်ဖှိၣ်ပဃ့သကွံာ်ကညး လၢအိၣ်လၢကစၢ်ယွၤအမဲာ်ညါအံၤ ကမ့ၢ်တၢ်လုၢ်လၢအဘၣ်ကစၢ်ယွၤအသးန့ၣ်တက့ၢ်. သုတမ့ၢ်တၢ်အသီၣ်တဂ့ၤ. သုတမ့ၢ်စ့ၢ်ကီးတၢ်လၢအမ့ၢ်ပှၤကညီအတၢ်ဘၣ်သးတဂ့ၤ. ကမ့ၢ်တၢ်ဘၣ်ကစၢ်သးနီၢ်နီၢ်တၢ်ထုကဖၣ်. အဂ့ၢ်ဒ်လဲၣ် ကစၢ်သးဘိယွၤဧၢ, ပဘါထုကဖၣ်လၢတၢ်ဘၣ်ကစၢ်ယွၤအသးန့ၣ် ပနၢ်ပၢၢ်အီၤတသ့ဘၣ်. ဘၣ်ဆၣ်တနံၤအံၤ တၢ်လၢပနၢ်တပၢၢ်ကစၢ်ယွၤကမၤ ပနာ်လၢလၢပှဲၤပှဲၤလီၤ. ပဘါထုကဖၣ်တၢ်ဂ့ၢ်တနီၤနီၤလၢတြီကစၢ်ယွၤတၢ်ဆိၣ်ဂ့ၤကျဲ မ့ၢ်အိၣ်မ့ၢ်ဂ့ၤ, ဒီးကစၢ်သးဘိယွၤ တၢ်လၢပတဃ့ဘၣ် လၢကစၢ်ယွၤဘၣ်သးလၢတနံၤအံၤကစၢ်ယွၤ ဘၣ်သးလၢပကဘၣ်ဃ့သ့ၣ်တဖၣ် ပမ့ၢ်တဃ့ဘၣ်အမ့ၢ်အိၣ်ဒီး တြူာ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်ဒီး မၤပှဲၤက့ၤကစၢ်ပှၤဂီၢ်မုၢ်ကိးဒံနီၢ်ဂၤဒဲးအတၢ်လိၣ် လၢဟံၣ်ဒူၣ်ဃီထၢသ့ၣ်တဖၣ်အပူၤ, ဖိလံၤသ့ၣ်တဖၣ်အပူၤ, လၢတၢ်ဖံးတၢ်မၤခဲလၢာ်ခဲဆ့အကျိၤအကွာ်အပူၤ, အဒိၣ်ကတၢၢ်ကစၢ်သးဘိယွၤဧၢ, လၢကစၢ်ယွၤအတၢ်အၢၣ်လီၤအပူၤကသ့အဂီၢ်, ဘါထုကဖၣ်ဟ့ၣ်တၢ်ခဲလၢာ်လၢနၤ, ဒီးအးလီၤပခိၣ်နူာ်တၢ်ဆိကမိၣ်မဲာ်ချံတၢ်ကွၢ်နၢ်တၢ်နၢ်ဟူထးခိၣ်တၢ်စံးတၢ်ကတိၤ, သးတၢ်ဆိကမိၣ်စုတၢ်ဖံးတၢ်မၤခီၣ်တၢ်ထွဲခဲလၢာ် လၢယွၤအလၤကပီၤအဂီၢ်န့ၣ်လီၤ. ပျၢ်ကွံာ်ပတၢ်ဂံၢ်စၢ်ဘါစၢ် လၢအတြီကစၢ်သးဘိတၢ်ဆိၣ်ဂ့ၤကျဲ, ဒီးတၢ်ဃ့သကွံာ်ညါလၢပဘါထုကဖၣ်ဒီး စံးဘျုးနၤဒီးအးလီၤတၢ်ခဲလၢာ်ဆူနၤ တမ့ၢ်လၢပဂ့ၢ်ဃိဘၣ်. တၢ်လၤတၢ်ကပီၤခဲလၢာ်မ့ၢ်ဒၣ်ကစၢ်ယွၤတၢ်ကြၢးဒီးကစၢ်, ပဟ့ၣ်တၢ်လၤတၢ်ကပီၤခဲလၢာ်ဆူနၤထဲဒၣ် လၢပှၤနစၤရ့းဖိယ့ၣ်ၡူးခရံာ်မံၤဘါထုကဖၣ်, လုၢ်ထီၣ်ဒီးအးလီၤတၢ်ခဲလၢာ်လၢကစၢ်တၢ်ဘၣ်ယွၤအသး, လၢခရံာ်မံၤအဃိပဃ့နၤလီၤတၢ်အဲၣ်ပာ်မူစီဆှံယွၤပကစၢ်သးဘိ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢကျဲစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်, အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံၣ်လိာ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်လၢတၢ်ပှဲၤလၢတနံၤညါအံၤခီဖျိတၢ်အၢၣ်လီၤအတီ, ဒီးအဘၣ်, ဒီးတဆီတလဲဘၣ်လၢပှၤလၢအသန့ၤအသးဒီးအိၣ်လၢအမဲာ်ညါသ့ၣ်တဖၣ်အဂီၢ်, ယွၤအတၢ်ဃူတၢ်ဖိးကလီၤကဒုဘၣ်လၢယွၤအပှၤမုၣ်ကိးဂၤဒဲး, ဃုာ်ဒီးဟံၣ်ဖိဃီဖိ, ဒီးတၢ်ဖံးတၢ်မၤ, ဒီးတၢ်အိၣ်မူခါဆူညါ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲးအသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.